Hello hello သမူသကိး, အံၤနီၤ ယကပာ်လီၤန့ၢ်ဒီးသု တၢ်ကစီၣ်လၢမုာ်တခါလၢယ YouTube ပူၤနီၤ, အဃိန့ၣ် သုကနၣ်မုာ် သုကနၣ်မ့ၢ်မုာ်ဒီး သးပ့ၤနီၣ်ဟ့ၣ်ဂံၢ်ဘါ like share subscribe သ့ၣ်နီၤတဂ့ၤနီၤ. ယဆိကမိၣ်ဒုးသုကနၣ်မုာ်ယၤမး ယကနၣ်မုာ်အဃိန့ၣ်န့ၣ် ယကပာ်လီၤဒုးကနၣ်သုဒီးနီၤ. ပှၤလၢမ့ၢ်ဒိၣ်သ့ၣ်တဖၣ်တဲတၢ်ကစီၣ်မးဘၣ်န့ၣ် ယမ့ၢ်ပာ်လီၤန့ၢ်သုလၢယကစၢ်တၢ်ဂီၤယါသုကွၢ်တမုာ်ဘၣ်, ကပာ်လီၤန့ၢ်သုလၢပှၤမ့ၢ်ဒိၣ်တၢ်ကစီၣ်န့ၣ် မ့ၢ်သုကွၢ်မုာ်ဒိၣ်စဲး ယသ့ၣ်ညါမးန့ၣ်. အဃိန့ၣ် ယကပာ်လီၤန့ၢ်ဒီးသုနီၤ အိၣ်ခိးကွၢ်ဒီးနီၤ ကဘၣ်ဒီးမတၤတဂၤလဲၣ်နီၤ. ကနၣ်မုာ်ဝဲမ့ၢ်ယၤဒီးယကနၣ်မုာ်မး, ယဆိကမိၣ်ဒုး ပှၤလၢထံၣ်သ့ၣ်မနုၤဒုးကနၣ်မုာ်လီၤနီၤ. အဃိန့ၣ် ဟ့ၣ်ဂံၢ်ဟ့ၣ်ဘါယၤယ့ၣ်နီၤ ယကပာ်လီၤဒီးတကးဘၣ် ဟ့ၣ်ဂံၢ်ဟ့ၣ်ဘါဒီးပှၤလၢယပာ်လီၤတၢ်ဂီၤတဂၤယ့ၣ်နီၤ. အဃိန့ၣ်န့ၣ် ယအဲၣ်ဒိးတဲသုကလီၤနီၤ. အဃိန့ၣ်န့ၣ် တၢ်ဘျုးနီၤ ယွၤဆိၣ်ဂ့ၤသုကိးဒံကိးဂၤနီၤ အိၣ်ခိးကွၢ်ဒီးနီၤ ယကပာ်လီၤမနုၤလဲၣ်. ယဆိကမိၣ်တနံၤညါ ယပာ်လီၤတချုးဘၣ်န့ၣ် ကဘၣ်ခဲမုၢ်ဆ့ၣ် ကပာ်လီၤခဲမုၢ်ဆ့ၣ်မး ခဲအံၤတၢ်ယဲအိၣ်လၢတၢ်မၤဝံၤလံဘျီဒုး ယန့ၣ်တၢ်ကိးလၢ internet တၢ်တန့ၢ်နီတမံၤလီၤ ယမၤတၢ်တဘၣ်နီၤ. အဃိန့ၣ်န့ၣ် လၢယတၢ်မၤမ့ၢ်ပျၢ်လၢခဲမုၢ်ဆ့ၣ်မ့မ့ၢ်ဂ့ၤ တၢ်မၤကပာ်လီၤ ကွၢ်ပၠးသုနီၤ တၢ်ကစီၣ်မုာ်မးနီၤ. ပှၤတနီၤနီၤကထံၣ်ဘၣ်ဝံၤလံ လၢကစၢ်ပာ်လီၤဝဲဒီးကထံၣ်ဘၣ်ဝဲဝံၤလံမး. အဃိန့ၣ် နက့ၤကွၢ်မ့ၢ်ဝံၤ နက့ၤကွၢ်ကဒီးတဝီဒီးနီၤ ကွၢ်တဝီခံဝီသ့ၣ်ကွၢ်မုာ်လဲၣ် တၢ်ကစီၣ်ဟးမုာ်မး. Hello hello ခီ YouTube တခါန့ၣ် ဘၣ်က့ၤတရံးက့ၤမးမးလီၤ. Let me reload နၤလၢဂ့ၤကိးဂၤဒဲးနီၤ မံလံဧါ မံလံဧါ. မံတမံဒံးဘၣ်န့ၣ် ပကတဲသကိးဝဲဒၣ် ထံရူၢ်ကီၢ်သဲး ဟီၣ်ခိၣ်ဒီဘ့ၣ် ထံဒိၣ်ကီၢ်လဲၢ် တၢ်ကစီၣ်သ့ၣ်တဖၣ် တၢ်မၤသးသ့ၣ်တဖၣ်နီၤ. ဘၣ်နီၤ YouTube တဖၣ်န့ၣ် ယကွၢ်လၢအကလုၢ်န့ၣ် တၢ်ခါအံၤမ့ၢ်သီၣ်န့ၣ် အဖျါလီၤ. Hello hello YouTube တဖၣ်မၤမၤလီၤခီ ယကက့ၤ reload ဒၣ်ယဲ okay. Let me reload. တၢ်အံၤ တၢ်အံၤ တၢ်အံၤ. Hello ဒ့မုၢ် Cecilia. တဟါညါအံၤ တဟါညါအံၤ နပှဲၤထီၣ်ဆိမးန့ၣ်ဧါ. YouTube တခါအံၤန့ၣ် တဘျီတခီၣ်န့ၣ် တၢ်ကလုၢ်တ connect direct ဘၣ်ထံၣ်အဃိန့ၣ် ယ computer န့ၣ် အသီဘၣ်ထံၣ်ဧါ. အိၣ်တလါခံလါလံ နက့ၤဘၣ်ကွၢ်ဒံးလီၤ computer သီလီၤ. Okay အကလုၢ်သီလံ အကလုၢ်မ့ၢ်သီန့ၣ် အဝဲလၢဖဲန့ၣ် အဖျါလၢလါလၢလါခါန့ၣ် ဖျါမးနီၤ. Okay ဒီးလီၤဂာ်လၢအကဒုနီၤ ခီနီၤ မၤကဆှီဂ့ၤကဲး မူကလီၤလၢခိဆူၣ်ဝါဒီး ခိဆူၣ်တဝါဘၣ်နီၤ ဝဲအံၤန့ၣ်. I'm here. What are we talking about tonight, my beautiful nono? Tonight န့ၣ် ပကတဲဘၣ်ဃးဝဲဒၣ်လၢအဝဲန့ၣ် ပှၤတဲဝဲဒၣ်လၢအံၣ်စရ့လးအကိတိာ်ခိၣ်ကျၢၢ်သံမ့ၢ်နီၤ, တၢ်ကစီၣ်ရၤလီၤသး တဲဝဲဒၣ်လၢ အဝဲန့ၣ် Iran Islamic Revolution မီၤစိရိၤသ့ၣ်မၤသံန့ၢ်အီၤ ကၠါအံၤကၠါဘၣ်နီၤ. ဘၣ်ဆၣ်ဒီးအဝဲန့ၣ် အဝဲတသံဘၣ်နီၤ, အဝဲတသံဘၣ်, ကစၢ်ယွၤပာ်မူဒံးအီၤလၢကဘၣ်မၤဝံၤဝဲဒၣ်တၢ်မၤဒံး မ့ၢ်ဧါ. အံၣ်စရ့လးအဒုၣ်ဒါဝဲအံၤန့ၣ် အိၣ်ဝးတရံးအီၤဒီး ကူၣ်ထီၣ်ဖးလီၤလၢ ကမၤဟးဂီၤဝဲဒၣ်အီၤလီၤ. အဃိန့ၣ် ပကတဲဝဲဒၣ်ဘၣ်ဃးဝဲဒၣ်လၢ မုၢ်ထီၣ်တၢ်ခၢၣ်သးတၢ်ဂ့ၢ်တၢ်ကျိၤ, ဒီးပကတဲဝဲဒၣ်လၢ မုၢ်နံၤခံကတၢၢ်တၢ်မၤသးလၢပအိၣ်မူဝဲဒၣ်အစိၤခဲအံၤ, ထံကီၢ်လၢပဟဲအိၣ်ဝဲဒၣ်အံၤန့ၣ် socialism နီၤ, ဒိၣ်စိဝဲဒၣ်, ဒီးတၢ်လၢ socialist န့ၣ် မ့ၢ်ဝဲဒၣ် ideology နီၤ, လၢအထီဒါဝဲဒၣ် ကစၢ်ယွၤနီၤ. တၢ်လၢ socialist န့ၣ် မ့ၢ်ဝဲဒၣ် ideology လၢအဆီၣ်ထွဲဝဲဒၣ်မုၣ်ကီၤလံၢ်နီၤ. ပကတဲဝဲဒၣ်တၢ်ဂ့ၢ်ဝဲန့ၣ်နီၤ, ဘၣ်မနုၤဃိလဲၣ် လၢကီၢ်မုၢ်နုာ်ဝဲအံၤန့ၣ် ထံကီၢ်သ့ၣ်တဖၣ်အံၤန့ၣ် socialist ဒိၣ်စိဝဲဒၣ်, ဒီးပှၤလၢအသးဟ့ပှၤခရံာ်ဖိသ့ၣ်တဖၣ်န့ၣ် ဒိၣ်စိဝဲဒၣ်လၢမုၢ်မဆါတနံၤညါအံၤနီၤ. အဃိသတးန့ၣ် ပကတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ကဲ အဆိကတၢၢ်ဒီပုၢ်ဝဲၢ် တချုးပတဲဒံးဘၣ်န့ၣ် သုနၢ်ဟူသုထံၣ်ဝဲဒၣ်လၢအဝဲန့ၣ် celebrity နီၤ, အဝဲန့ၣ် ကီၢ်ပယီၤ celebrity ဝဲအံၤန့ၣ်နီၤ, အဝဲအမံၤမ့ၢ်ဝဲဒၣ် Smile မ့ၢ်နီၤ, အဝဲန့ၣ် Smile, Smile ဒီးအဝၤဒၣ်ဝဲနီၤ, အဝဲသ့ၣ်ပှ့ၤအိၣ်ဝဲဒၣ်ဟံၣ်လၢ အပှ့ၤလၢအကကွဲၢ်လၢအဆံတဝဲ, အပှ့ၤလၢအကကွဲၢ်လၢအဆံတဝဲလၢ California ဖဲန့ၣ်ဒၣ်ဝဲနီၤ. ဒီးခဲအံၤန့ၣ် တၢ်ကစီၣ်ဟူထီၣ်သးလီၤဝဲဒၣ်လၢအဟံၣ်န့ၣ်နီၤ ဘၣ်တၢ်ပာ်ထီၣ်ဝဲဒၣ်လၢ forced closure နီၤ. ဒီးဒီပုၢ်ဝဲၢ် forced closure ခီပညီစံးတၢ်န့ၣ် နဟဲအိၣ်ဝဲဒၣ်လၢကီၢ်အမဲရကၤဝဲအံၤ နမ့ၢ်ပှ့ၤဟံၣ်န့ၣ်နီၤ နပှ့ၤဝဲဒၣ်လၢ ဟံးလိာ်စ့လၢ bank မ့ၢ်ဧါ, ဒီးတလါတလါတဝဲန့ၣ် နဘၣ်က့ၤလီၤက့ၤဒၣ်စ့အ့ၣ်စ့မိၢ်ပှၢ်, နဘၣ်လီၤဝဲဒၣ်တၢ်ခိတၢ်သွဲ, နဘၣ်လီၤဝဲဒၣ်ဟံၣ် insurance သ့ၣ်တဖၣ်န့ၣ်, ဒီးတၢ်သ့ၣ်တဖၣ်န့ၣ် နလီၤမ့ၢ်တန့ၢ်ဘၣ်ဒီး မ့ၢ်အါန့ၢ်ဒ် 3 လါဒီး နဟံၣ်တဝဲန့ၣ် တၢ်ကဟ့ၣ်ပလီၢ်နၤလၢ forced closure နီၤ, စံးတၢ်န့ၣ်လၢတၢ်ကအဝဲန့ၣ် က့ၤမၤန့ၢ်ဟံးန့ၢ်က့ၤဝဲဒၣ်နဟံၣ်ကါန့ၣ်မ့ၢ်နီၤ. အဃိန့ၣ် တၢ်ကစီၣ်ဟူထီၣ်သးလီၤဝဲဒၣ်နီၤ မ့ၢ်တုၤလဲၣ်တမ့ၢ်တုၤလဲၣ်အီၤဒ်န့ၣ်နီၤ, ခဲအံၤန့ၣ် ပကကွၢ်ဝဲဒၣ်တစဲးဖိနီၤ, အဟံၣ်တဖျၢၣ်အံၤန့ၣ် ဖးဒိၣ်ကံညါနီၤလၢအံၤနီၤ ဒီးဟံၣ်တဖျၢၣ်အံၤန့ၣ် တဘၢန့ၢ်စီၤပၤနီတဘၣ်လီၤ. ဟံၣ်ဖးဒိၣ်ကံနီၤ, အပှ့ၤဝဲဒၣ်ဟံၣ်န့ၣ်လၢအပူၤကွံာ်ဘၣ်ယၤ 4 နံၣ်ဧါထဲန့ၣ်, အပူၤကွံာ် 4 နံၣ် 5 နံၣ်ထဲန့ၣ်မ့ၢ်နီၤ. အဃိန့ၣ် ယကတဲဘၣ်ဃးဝဲဒၣ်အဂ့ၢ်တစဲးဖိနီၤ, တမံၤလၢယကမၢကမၣ်န့ၣ်နီၤ, ဒီပုၢ်ဝဲၢ်သ့ၣ်နီၤ, တၢ်လၢပကဲထီၣ်ပှၤကညီန့ၣ်မ့ၢ်နီၤ, ပမ့ၢ်ဘၣ်တၢ်ကီတၢ်ခဲန့ၣ် အါတက့ၢ်ပှၤသးခုလီၤ. ယထံၣ်ဝဲဒၣ် Smile တဝဲန့ၣ်နီၤ, ပှၤဒီးအဒီမါဝၤန့ၣ် အဝဲသ့ၣ်ပှ့ၤဝဲဒၣ်ဟံၣ်တဖျၢၣ်အခါန့ၣ်နီၤ လီၤဘီလီၤမုၢ်နီၤ. မ့မ့ၢ်လၢပှၤကီၢ်ပယီၤဖိအကျါဒီး မ့ၢ်ပှၤဆိကတၢၢ်တဂၤလၢအပှ့ၤဝဲဒၣ်ဟံၣ်ဒိၣ်ကျိၤသွါဒ်န့ၣ်န့ၣ်န့ၣ် ပတဲဝဲဒၣ်ဘၣ်လီၤ. ဘၣ်ဆၣ်ဒီးပှၤတဲစ့ၢ်ကီးဝဲဒၣ်လၢအဝဲအဝၤန့ၣ် မၤတၢ်ဘၣ်ဃးဝဲဒၣ်လၢ ကျားဖြန့်နီၤ, စံးတၢ်န့ၣ် ဒ်သိးပှၤလံၣ်အီၣ်လီအီၣ်တၢ်လၢကီၢ်ပယီၤသ့ၣ်အကါန့ၣ် ပှၤတနီၤတဲဒၣ်လၢအဝၤန့ၣ် မၤသကိးတၢ်ဒီးပယီၤသုးမီၤစိရိၤဘၣ်ဃးဝဲဒၣ်ဒီးတၢ်ကူလဲမၤကၤဝဲဒၣ် တၢ်စုကဝဲၤသ့ၣ်နီၤ, ဒီးကမ့ၢ်တမံၤမံၤလီၤ. ဘၣ်မနုၤဃိလဲၣ်နီၤ, နဟဲအိၣ်လၢအမဲရကၤ နမၤတၢ်မုၢ်ဆ့ၣ်မုၢ်ဂီၤဒ်သိးပှၤကါအံၤဒီး နကပှ့ၤဟံၣ်လၢအကကွဲၢ်လၢအဆံဒ်န့ၣ်ဒ်န့ၣ် တညီဘၣ်မ့ၢ်ဧါနီၤ. ဘၣ်သ့ၣ်သ့ၣ်အဆူၣ်ကတၢၢ်တကကွဲၢ်နီၤ, ပှၤတဘျီညါအံၤ ပှၤကညီဖိပှ့ၤဟံၣ်အပှ့ၤဒိၣ်မးနီၤ လၢ Minnesota ဝဲအံၤနီၤ. အဃိသတးန့ၣ် တဲပျးသု okay, ပှၤလၢကပှ့ၤဟံၣ်သ့ၣ်တဖၣ်လၢ Minnesota န့ၣ် သုဆဲးကျၢယၤသ့နီၤ, ယလီတဲစိန့ၣ် 587825663, ယမ့ၢ်စ့ၢ်ကီးဝဲဒၣ် realtor နီၤ. အဃိသတးန့ၣ် သ့ၣ်ညါဝဲဒၣ်သုကပှ့ၤဟံၣ်အဃိန့ၣ် တဲပျးဆိသု okay. ကဲ ဒီးခဲအံၤန့ၣ် ပကကွၢ်ဝဲဒၣ် Smile အဂ့ၢ်တစဲးဖိမ့ၢ်နီၤ. ယစဲးဃာ်ဂီၤက့ၤဖဲအံၤက့ၤဧါ, လၢ one second နီၤ, okay, okay, save ယဆိကမိၣ်ယစဲးဃာ်အီၤလၢအံၤနီၤ, လၢ okay နီၤ. ဒီးတၢ်တခါအံၤ ကဲလၢပှၤတဲဆါအီၤ ယအဲၣ်ဒိးကွၢ်လၢပှၤ post လီၤဝဲဒၣ်လၢအဟံၣ်န့ၣ် ပှၤ force close ဝဲဒၣ်ဒ်ဒ်ဘၣ်သ့ၣ်နီၤ. Okay နီၤ. ကဲ Smile တဝဲန့ၣ်နီၤ အဝဲပှ့ၤဝဲဒၣ်ဟံၣ်တဖျၢၣ်အခါန့ၣ်နီၤ အပှ့ၤန့ၣ်ကမ့ၢ်ဝဲဒၣ် ဆံးအါလဲၣ်နီၤ အဝဲန့ၣ်ခီ တၢ်န့ၣ်ယက့ၤဃုတၢ်တဘၣ်လၢၤလဲၣ်, sorry, ယကလဲၤ search လၢဖဲနီၤ, force closure. California အဝဲန့ၣ် okay, ဖျးရၣ် တဖျးရၣ် ဃုလၢအဝဲန့ၣ် ဃုလၢကလၤဝါကျိာ်န့ၣ်တထံၣ်လဲၣ်. Okay, ဒ်လဲၣ်ဂ့ၤသ့ၣ်န့ၣ်နီၤ အဟံၣ်တဖျၢၣ်န့ၣ် ယလဲၤကွၢ်စးလၢ Google လၢပှၤပာ်လီၤဝဲဒၣ်န့ၣ်နီၤ, အယၤ ပှၤပာ်လီၤဝဲဒၣ် ထဲဟံၣ်လၢယလဲၤကွၢ်စၢၤဝဲညီစၢၤန့ၣ် အီၤလၢအံၤ, okay, အဝဲန့ၣ်လၢအံၤနီၤ ယကပျးန့ၢ်သုနီၤ. နမ့ၢ်လဲၤကွၢ်ဝဲဒၣ်လၢ Google ပူၤန့ၣ် နကထံၣ်ဝဲဒၣ်ဒ်အံၤမ့ၢ်နီၤ. ဟံၣ်တဖျၢၣ်အံၤန့ၣ် ဆံးအါလဲၣ်နီၤ, သုကွၢ်ဖျါဂီၤကဲနီၤ, ယကဘၣ် edit ဝဲဒၣ်လၢ ဃးလၢအဝဲပာ်နီၤ ယဆိကမိၣ်နီၤ. တန့ၢ်မးန့ၣ်, okay နီၤ. အဝဲအပှ့ၤန့ၣ်ဖဲအံၤမ့ၢ်နီၤ နကွၢ်စၢ်ဝဲ, ဟံၣ်တဖျၢၣ်န့ၣ်အပှ့ၤန့ၣ်နီၤ 21 ကကွဲၢ်ဘျဲၣ်ညါနီၤ, 21 ကကွဲၢ်ဘျဲၣ်ညါ, နာ်က့အပှ့ၤဝဲခါန့ၣ် ဘၣ်ယၤ 17 18 ကကွဲၢ်ဟီ, 17 18 ကကွဲၢ်ထဲန့ၣ်ဟီနီၤ. အဃိသတးန့ၣ် ဟံၣ်တဖျၢၣ်န့ၣ် ဒီးခးဝဲဒၣ်ဃိးဖျၢၣ်ဒီး တၢ်ဟးလီၤဝဲဒၣ် 12 ဖျၢၣ်ညါ, ဒီး မတၤလိၣ်ဘၣ်ပသ့ဟံၣ်တဘၢဘၢကန့ၣ်တဂၤလဲၣ်နီၤ. ယၤယစ့မ့ၢ်အိၣ်သပှၢ်တၢၢ်နာ်က့ ယမ့ၢ်ပှ့ၤဟံၣ်န့ၣ် အဒိယဟံၣ်ဖိဃီဖိမ့ၢ်အိၣ်လီၤယဲၢ်ဂၤဒီး ပပှ့ၤကီလီၤဟံၣ် five bedroom မ့ၢ်ဧါနီၤ, တဟါလီၤသၢဖျၢၣ်ဘၣ်ယၤနီၤ, ဟံၣ်န့ၣ် ဒီးခါဃိးဖျၢၣ်ဒီး တဟါလီၤ 12 ဖျၢၣ်ညါ, မတၤကထီၣ်ပသံတဟါလီၤ 12 ဖျၢၣ်လဲၣ်. ထဲလီၤလၢနဘၣ် maintain အီၤမ့ၢ်နီၤ, ထဲလီၤလၢအဝဲန့ၣ် နကဘၣ်ကွၢ်ထွဲန့ၣ်နီၤ, အဝဲန့ၣ် လၢာ်ကျိၣ်လၢာ်စ့ရၣ်မ့ၢ်နီၤ, ဘျီဒ်န့ၣ် မ့ၣ်အူလဲထံလဲမတၤသ့ၣ်အိၣ်န့ၣ် အီ 7 million အီအပှ့ၤခါန့ၣ် 17 ကကွဲၢ်နီၤ. အဃိန့ၣ် ဒ်လဲၣ်ဂ့ၤဂ့ၤသ့ၣ်န့ၣ် ယဆိကမိၣ်န့ၣ် foreclosure အခီပညီစံးတၢ်န့ၣ် တမ့ၢ်လၢပှၤကသ့တၢ်တဘျီဃီဘၣ် မ့ၢ်ဧါနီၤ. ဒ်သိး နလဲၤ ပကတဲတၢ်လဲၣ်, တနီၤနီၤဒ်နဘၣ်လဲၤထီၣ်ရူထီၣ်သ့သ့ၣ်အိၣ် နာ်က့ယနၢ်ဟူဝဲဒၣ်လၢ California ဒ်အဝဲသ့ၣ်တဘၣ်လဲၤထီၣ်ဝဲဒၣ်လၢ rule ဒ်သိးတဘၣ်လဲၤထီၣ်ဝဲဒၣ်လၢ judicial rule လၢကဘၣ်မၤန့ၢ်က့ၤဘၣ်နာ်က့, ဘၣ်သ့ၣ်သ့ၣ်ကဘၣ်ဟ့ၣ်လီၤကၠိဧါနီၤ, ကဘၣ်ညံးလိာ်သးကၢန့ၣ်မ့ၢ်သ့ဧါနီၤ. ဟံၣ်တဖျၢၣ်န့ၣ် အ square feet န့ၣ်နီၤ, 25,549 နီၤ, square feet န့ၣ် ဖးလဲၢ်က့နီၤ. အဃိန့ၣ် ယထံၣ်ဝဲဒၣ်မ့ၢ်နီၤ လၢ Smile တဝဲန့ၣ်နီၤ, အဝဲန့ၣ် ဖဲလီၤလၢ အဝဲဒိလီၤဝဲဒၣ် တၢ်ဂီၤမူသ့ၣ်ဆူၣ်မး, တၢ်ဂီၤမူတမ့ၢ် video သ့ၣ်မ့ၢ်နီၤ, လၢအကူကၤတၢ်သ့ၣ်ဒီးအကွၢ်လီၤဝဲဒၣ်တၢ်ဖိတၢ်လံၤသ့ၣ်မတၤသ့ၣ်ကၢ်န့ၣ်မ့ၢ်နီၤ. ဒ်သိး မ့မ့ၢ်ဝဲပှၤဒ်ပလဲၤကွၢ်တဘျါမ့ၢ်ဧါနီၤ, ပလဲၤကွၢ်တဘျါဒီးကၢ်န့ၣ်ဝံၤလီၤနီၤ. ဘၣ်ဆၣ်ဒီး ပှၤနီၤန့ၣ်လဲၤတဲဆါအီၤ တဲဒၣ်လၢ အတၢ်အိၣ်တၢ်ယၢၤ တၢ်ကွၢ်တၢ်တလဲတခွံးဒီး ဘၣ်ကူတၢ်ကၤတၢ်တဂ့ၤဘၣ် ဒ်သိးပှၤတဲဆါအီၤကၢ်န့ၣ်နီၤ. ဒီးနကွၢ်စၢ်အဟံၣ်တဝဲန့ၣ် အမံၤထီၣ်လၢ foreclosure န့ၣ် ပှၤလဲၤတဲဆါဂၤဒၣ်ဒ်ဝဲတဲလၢ အအိၣ်ဒီးအကွၢ်လီၤကၢ်အံၤကၢ်ဘၣ်လီၤ, ခဲအံၤဘီဒ်န့ၣ် နထံၣ်ဧါ လီၤဟံၣ်လဲဃီလဲမးတန့ၢ်ဘၣ်နီၤ. အဟံၣ်ဝဲန့ၣ်န့ၣ် ဘၣ်လီၤဝဲဒၣ်န့ၣ် တလါန့ၣ်နီၤ, တလါန့ၣ်လၢ တကလီၤဘျဲၣ်ညါနီၤ. ဒီပုၢ်ဝဲၢ် နဟ့ၣ်ဟံၣ်လဲတလါဆံးအါလဲၣ်နီၤ, နဟ့ၣ်ဟံၣ်လဲတလါဆံးအါလဲၣ်နီၤ. ကမ့ၢ်ဝဲဒၣ်ဆူၣ်တၢ်ဒ်သိးလွံၢ်မၢယဲၢ်မၢသ့ၣ်အံၤနီၤ, အဝဲဟ့ၣ်ဝဲဒၣ်လၢတလါန့ၣ်, တလါန့ၣ်အဟံၣ်လဲလီၤနီၤ, ထံလဲမ့ၣ်အူလဲတၢ်ဂၤတပာ်ဒံးဘၣ်နီၤ, တလါန့ၣ် တကလီၤဘျဲၣ်နီၤ, အဝဲန့ၣ်တလါတလါနီၤ. အဃိသတးန့ၣ် ပှၤမ့ၢ် foreclose ဒၣ်လဲာ်န့ၣ်နီၤ, ပှၤမ့ၢ်က့ၤဆါက့ၤဒၣ်လဲာ်န့ၣ်နီၤ, ဒ်သိးအပှ့ၤဟံၣ်ခါဒ်အပာ်လီၤဝဲဒၣ်စ့ ဒ်သိးလွံၢ်ကကွဲၢ်ယဲၢ်ကကွဲၢ်သ့ၣ်ကအိၣ်နီၤ, မ့ၢ်ဆါက့ၤဒၣ်အမျးကအိၣ်ဖဲန့ၣ် တကကွဲၢ်ခံကကွဲၢ်ဒ်မ့ၢ်ဧါနီၤ. အဃိန့ၣ် တလဲလဲဂ့ၤနီၤ, it's okay နီၤ, မ့ၢ်ဧါ, နက့ၤပှ့ၤဟံၣ်အတကကွဲၢ်တဖျၢၣ်သ့ၣ် နအိၣ်သ့နီၤ, အစှၤကတၢၢ်လၢ California ဒ်ကမ့ၢ်ဝဲဒၣ်လၢ ဟံၣ်ခံကကွဲၢ်သၢကကွဲၢ်ထဲန့ၣ်တဖျၢၣ်သ့ၣ် က့ၤပှ့ၤဝဲဒၣ်သ့လီၤနထံၣ်ဧါနီၤ. အဝဲန့ၣ်တခါနီၤ, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်မနုၤဃိလဲၣ် ယပာ်သူၣ်ပာ်သးလၢ တၢ်လၢပှၤဟီၣ်ခိၣ်ဖိန့ၣ်နီၤ, အတၢ်ပာ်သးအိၣ်ဝဲဒၣ်ကအံၤနီၤ, နမၤမ့ၢ်တန့ၢ် နမ့ၢ်တအီၣ်ဘၣ်ဒီး ပှၤကွၢ်တလီၤနၤ, မ့တမ့ၢ်လဲၣ်နီၤ. နမ့ၢ်တသ့နမ့ၢ်တကျၢၤဒီး ပှၤဆိကမိၣ်ဆံးနၤနီၤ. နမၤမ့ၢ်န့ၢ် နတၢ်မ့ၢ်အိၣ်ဒီး ပှၤကွၢ်နၤတလိၣ်ဘၣ်, ပှၤ jealous ကဒီးနၤ, မ့ၢ်ဧါနီၤ. ဒီးပှၤကွၢ်နၤတမုာ်ကဒီးစ့ၢ်ဘၣ်. ဒီးနမ့ၢ်လီၤဃံၤနီၤ, ကဲ တၢ်ကီတၢ်ခဲမ့ၢ်ဘၣ်ကဒီးနၤန့ၣ် ပှၤသးခုကဒီး, မ့ၢ်ဧါနီၤ. အဝဲန့ၣ်ပှၤဟီၣ်ခိၣ်ဖိအန့ဆၢၣ်နီၤ. အဃိန့ၣ် ပကဘၣ် we have to be better than this နီၤ. ဒ်သိး မ့ၢ်ထံၣ်ပှၤတၢ်အိၣ်တၢ်ယၢၤနာ်က့ တလိၣ်သူၣ်က့ၣ်သးကါဘၣ်နီၤ. မ့ၢ်ထံၣ်ပှၤလၢအဝဲန့ၣ် မၤလၢဂီၤအီၣ်လၢဟါနာ်က့သ့ၣ် တလိၣ်ဆိကမိၣ်ဆံးလိာ်သးဘၣ်, မ့ၢ်ဧါ. မ့ၢ်ထံၣ်ပှၤလီၤဃံၤဒီးနီၤ တလိၣ်သးခုဘၣ်, လဲၤမၤစၢၤမ့ၢ်သ့ဒီးမၤစၢၤ, မ့ၢ်ဧါ. မၤစၢၤမ့ၢ်တသ့ဒီးအစှၤကတၢၢ်န့ၣ် တလိၣ်ပသးခုလၢပှၤဂၤတၢ်ကီတၢ်ခဲဘၣ်ဘၣ်မ့ၢ်နီၤ, နထံၣ်ဧါ. အဃိန့ၣ် ယကွၢ်ဝဲဒၣ်လၢအဝဲ ပှၤတဲအီၤဖီခိၣ်န့ၣ်မ့ၢ်နီၤ, ကဲထီၣ်ဝဲဒၣ်ဒ်သိးတၢ်လၢယဒိးန့ၢ်ဘၣ်တၢ်မၤလိတခါမ့ၢ်ဧါနီၤ, တၢ်လၢပကဲဟီၣ်ခိၣ်ဖိန့ၣ် တၢ်ပာ်သးကၢ်န့ၣ်လီၤမ့ၢ်ဧါနီၤ. အဃိန့ၣ် ပတဘၣ်ကဲပှၤလၢအိၣ်ဒီးတၢ်ပာ်သးကၢ်န့ၣ်ဘၣ်နီၤ. Okay, ကဲခဲအံၤန့ၣ် ကတဲဘၣ်ဃးဝဲဒၣ်လၢ Netanyahu တဝဲန့ၣ်နီၤ, Netanyahu တဝဲန့ၣ် တၢ်ကစီၣ်ဟူထီၣ်သါလီၤဝဲဒၣ်လၢအဝဲသံနီၤ, အဝဲသံအဃိန့ၣ် ပှၤလၢအကဲအံၣ်စရ့လးအဒုၣ်အဒါသ့ၣ်တဖၣ်ဒ်သးခုဝဲဒၣ်န့ၣ်နီၤ, ဒီးအမ့ၢ်သပှၢ်တၢၢ် တမ့ၢ်သပှၢ်တၢၢ်ဧါန့ၣ် ပကကွၢ်စးကွၢ်နီၤ, ဒီး Israel leader poke fun at bogus online claim he had been assassinated by Iran, posted video of himself buying a drink at coffee shop, joking that it was dangerous because of the calories count နီၤ. တၢ်ကစီၣ်ဟူထီၣ်သါလီၤဝဲဒၣ်လၢ Netanyahu သံနီၤ, ဒီး ဒီပုၢ်ဝဲၢ် တၢ်လၢ social media န့ၣ်နီၤ ပတဘၣ်နာ်ခဲလၢာ်ခဲဆ့ဘၣ်နီၤ. ဒ်သိးနကွၢ်စးယၤန့ၣ် social media ဝဲန့ၣ် ပှၤတဲဒိတၢ်ဂ့ၤမ့ၢ်ဧါ, နဟဲကွၢ်လၢဟံၣ် တဒိတၢ်ဂ့ၤထဲန့ၣ်ဘၣ်. တဲလိာ်ကွဲသုလီၤနီၤ. Okay, ယအဲၣ်ဒိးစံးတၢ်န့ၣ် တၢ်လၢ social media န့ၣ် တဘျီညါအံၤန့ၣ် လီၤပျံၤ, တမ့ၢ်ထဲလီၤလၢအဝဲန့ၣ် ပှၤဟ့ၣ်တၢ်ကစီၣ်အဘၣ်ကမၣ်ဘၣ်. တဘျီညါအံၤန့ၣ် ပှၤတ့ထီၣ်ပၠးဒ် AI ဒ်မ့ၢ်ဧါနီၤ, video သ့ၣ်တဖၣ်ရၤလီၤသးလၢ AI ဒီး တဘျီတခီၣ်န့ၣ် နကွၢ်န့ၣ် နခွဲးနသယာ်တဘၣ်ဘၣ် နထံၣ်ဧါ. အဃိန့ၣ် နကဘၣ် pay attention နီၤ, AI video သ့ၣ်တဖၣ်န့ၣ် ရၤလီၤသးအါမးနီၤ. ဘျီဒ်န့ၣ် တၢ်ကစီၣ်လၢအတမ့ၢ်တသီသ့ၣ်န့ၣ်နီၤ, ပှၤက့ၤတ့လၢတၢ်ဂီၤလၢ AI ဒီး ပှၤမၤလီၤဝဲန့ၣ် ဘျီခီန့ၣ် နကွၢ်လီၤဂာ်လၢအနီၢ်ကီၢ်မ့ၢ်ဧါနီၤ. အဃိန့ၣ် အံၣ်စရ့လးကိတိာ်ခိၣ်ကျၢၢ်စ့ၢ်ကီးန့ၣ် ပှၤတဲလၢအဝဲသံလံနီၤ, ပှၤတဲဝဲဒၣ်လၢ ဝဲန့ၣ် Iran ဝဲန့ၣ် မၤသံန့ၢ်အီၤကကဘၣ်နီၤ. ဘၣ်ဆၣ်ဒီးနီၤ ဖဲအံၤတဝဲန့ၣ် ပထံၣ်ဝဲဒၣ်လၢ March 15 သီအနံၤတဝဲန့ၣ် video ဟဲထီၣ်ဝဲဒၣ်, ဒီး video တခါအံၤန့ၣ် တမ့ၢ်ဝဲဒၣ် AI ဘၣ်နီၤ, တမ့ၢ်ဝဲဒၣ် AI ဘၣ်, မ့ၢ်ဝဲဒၣ်နီၢ်ကီၢ်လၢအဝဲလဲၤပှ့ၤအီဝဲဒၣ် coffee တဝဲနီၤ. ဘျီဒ်န့ၣ် အဝဲကတိၤလီၤနံၤဝဲဒၣ်တၢ်လၢပှၤတဲလၢအသံနီၤ, တဲဝဲဒၣ်လၢအဝဲန့ၣ် ပှၤတဲအီၤလၢအဝဲန့ၣ် Iran ကူၣ်မၤသံအီၤန့ၣ်မး, ဒီပုၢ်ဝဲၢ် Iran န့ၣ် လီၤပျံၤမးနီၤ, အကူၣ်မၤသံ Donald Trump က့ ဒီးအဟဲကူၣ်မၤသံဒၣ်လဲာ် ပှၤလၢအကဲ Iran ထံဖိကီၢ်ဖိ လၢအဟူးဂဲၤဝဲဒၣ်လၢအထီဒါဝဲဒၣ် Iran Islamic မီၤစိရိၤန့ၣ်နီၤ, အိၣ်လၢအမဲရကၤန့ၣ် ပှၤဟဲကူၣ်မၤသံအီၤဒၣ်လဲာ်နီၤ. ယဲယလီၢ်ကီၢ်အံၤ နမဲာ်သးဘျ့ဒ်သိးနၤနီၤ, ယမဲာ်သးဒ်အဘျ့မးန့ၣ် နာ်က့အသံသူထီၣ်ကဲဒ်သိး မုၢ်ဆဲးမး ယဆိကမိၣ်ယကလဲၤမၤကဆှီကွံာ် ဆူဃဲက့လဲၤလူလံနီၤ. Okay, ဒီးအဝဲ အံၣ်စရ့လးကိတိာ်ခိၣ်ကျၢၢ်ဝဲအံၤန့ၣ်နီၤ, ပှၤထံၣ်ဝဲဒၣ်လၢဟဲပှ့ၤအီဝဲဒၣ် coffee တဝဲနီၤ, ဘျီတဲလီၤနံၤဝဲဒၣ်တၢ်နီၤ, တဲဒၣ်လၢ coffee တခါအံၤန့ၣ် လီၤပျံၤခီဖျိလၢ calories အိၣ်အါလၢအကိာ်ပူၤမးနီၤ, calories အိၣ်အါဝဲဒၣ်နီၤ, ဒီး Inbox me if you want to try the cream now. Okay, I will. I will try now. I think coffee is to die for. I think my nation is to die for နီၤ. တဲဝဲဒၣ်လၢ တၢ်လၢ coffee န့ၣ်မ့ၢ်နီၤ, ယမ့ၢ်ဘၣ်သံလၢ coffee အဃိဒီးယကသံ, ယမ့ၢ်ဘၣ်သံလၢယထံကီၢ်အဂီၢ်ဒီးယကသံနီၤ. He said in the video he bought a cup of coffee နီၤ. အဝဲတဲဒၣ်လၢ video ပူၤ လၢဟဲပှ့ၤဝဲဒၣ် coffee တခါအံၤန့ၣ်နီၤ. အဃိန့ၣ် ယကပျးန့ၢ်ဝဲဒၣ်သုနီၤ, video နီၤ. Let me show you, let me show you, let me show you. အိၣ်ဖဲလဲၣ်, လၢဖီလာ်ဝဲ, okay. Oops, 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 oopsie. מה שאלת אותי? ראש הממשלה אומרים ברשת שאתה בכלל מת? אני מת על קפה, אתה יודע מה? אני מת על העם שלי. איך הם מתנהגים, פנטסטי. אתה רוצה לספור את מספר האצבעות? אתה יכול להראות לנו? အဝဲကတိၤဝဲလၢ Hebrew အကျိာ်မ့ၢ်နီၤ. ראית? יפה מאוד. ဖဲလဲၣ်, မၤဒိၣ်ထီၣ်ကလုၢ်ဒီး יש לך מסר לאנשים שיוצאים להתאוורר? לצאת להתאוורר, אבל ליד מרחב מוגן. והעמידה שלכם היא מדהימה, נותנת כוח לי, לממשלה, לצה"ל, למוסד, אנחנו עושים דברים. מה שאלת אותי? ראש הממשלה אומרים ברשת שאתה בכלל מת? אני מת על קפה, אתה יודע מה? אני מת על העם שלי. ပှၤသံကွၢ်မ့ၢ် အဝဲတဲလၢ online ပူၤန့ၣ် နသံလံမ့ၢ်ဧါ တဲဝဲဒၣ်. אתה רוצה לספור את מספר האצבעות? אתה יכול להראות לנו? פה. No, it's not 2024. יפה מאוד. לחיים. ראש הממשלה מסר לאנשים שיוצאים ומתאווררים? לצאת להתאוורר, אבל ליד Go out and get some air, but stay near bomb shelter. If your result is amazing. לצה"ל, למוסד, אנחנו עושים דברים שאני לא יכול לשתף ברגע זה, אבל עושים דברים מכים באיראן חזק מאוד גם ביום הזה. Including today in Lebanon too. ממשיכים. אתם אומרים לי להמשיך? אני אומר לכולכם, גם אתם תמשיכו. I tell all of you to keep going, keep following כל הזמן, להישמע להוראות פיקוד העורף, וגם לראשי הערים, להיות תמיד ליד מרחב מוגן. אנחנו נקל ככל שהדבר ניתן. ותודה לך על הקפה, הוא מצוין. אני לא יודע לגבי הקלוריות, זה נראה לי מסוכן מאוד. תודה. מה שאלת אותי? ראש הממשלה אומרים ברשת שאתה בכלל מת? Okay, video တခါန့ၣ် တမ့ၢ်ဝဲဒၣ်လၢ 2024 ဘၣ်, okay. ဘၣ်မနုၤဃိလၢယတဲဝဲဒၣ်လၢတမ့ၢ် 2024 ဘၣ်လဲၣ်န့ၣ်နီၤ, တၢ်သံကွၢ်လၢပှၤသံကွၢ်ဝဲဒၣ်အီၤ, ဒီးတၢ်စံးဆၢလၢအစံးဆၢဝဲဒၣ်န့ၣ် မ့ၢ်ဝဲဒၣ်တၢ်အိၣ်သးလၢအကဲထီၣ်ဝဲဒၣ်လၢ မုၢ်မဆါတနံၤညါအံၤနီၤ, အသံကွၢ်လၢ online န့ၣ် ပှၤတဲလၢနသံလံမ့ၢ်ဧါနီၤ, ဘျီအဝဲတဲပျးဒၣ်လၢတၢ်သံဘၣ်နီၤ, ခဲအံၤဒ်ဝဲန့ၣ် သးတၢ်မၤအါဝဲဒၣ် အဝဲသ့ၣ် plan လီၤတၢ်, ဘၣ်ဆၣ်ဒီး တၢ် plan တခါန့ၣ် အဝဲသ့ၣ်တဲပျးဝဲဒၣ်ဖဲအံၤတသ့ဘၣ်, တဲဝဲဒၣ်ဟးထီၣ်လၢတၢ်ချၢ ဟးကသးန့ၢ်ကလံၤ ဘၣ်ဆၣ်ဒီးအိၣ်ဘူးဝဲဒၣ်ဒီး bomb shelter နီၤ လၢတၢ်စံၣ်အိၣ်ကဒုသးအလီၢ်နီၤ. တဲဒၣ်ပဆဲးထုးဝဲဒၣ် Iran ဒီးတနံၤညါအံၤစ့ၢ်ကီးန့ၣ် ပဆဲးထုးဝဲဒၣ် Lebanon နီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်သးလၢခဲအံၤမ့ၢ်ဧါနီၤ. အဃိန့ၣ် video တခါအံၤန့ၣ် confirm ဝဲဒၣ် ဒီးတမ့ၢ် AI ဘၣ်နီၤ. နကွၢ်ထံထံဝဲဒၣ် အစုအခီၣ်ဒီးအကတိၤတၢ်သီၣ်နီၤ. တၢ်လၢ AI န့ၣ် အကတိၤတၢ်သီၣ်ဒ်သိး monotone နီၤ. Monotone စ့ၢ်န့ၣ် အကတိၤတၢ်န့ၣ် အထီၣ်အလီၢ်တအိၣ်ဘၣ်မ့ၢ်နီၤ. တၢ်လၢ AI န့ၣ် အကတိၤတၢ်န့ၣ် သီၣ်ဘူးကလီၤဂာ်လၢ robot တစဲးစဲး နကနၣ်လၢအကလုၢ်ပူၤန့ၣ်နီၤ သီၣ်ကၢ်န့ၣ်နီၤ. နာ်က့တၢ်ခါအံၤန့ၣ် yes, it's a real video နီၤ. တမ့ၢ်ဝဲဒၣ်လၢ 2024 ဘၣ်. ဒ်န့ၣ်အသိးန့ၣ်နီၤ လၢဖဲအံၤတဝဲန့ၣ် New York တၢ်ကစီၣ်တဝဲန့ၣ် ပာ်ဖျါထီၣ်စ့ၢ်ကီးဝဲဒၣ်ဖဲအံၤနီၤ. Okay နီၤ. အဃိန့ၣ် လၢအံၤနီၤ လၢ New York တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်နီၤ Israeli Prime Minister Benjamin Netanyahu poke fun at online assassination rumors. They say I'm what နီၤ. ပှၤတဲအီၤလၢ တၢ်ဂီၤရၣ်လီၤသးလၢပှၤတဲနသံလံ, တဲဒ်လဲၣ်, တဲပှၤတဲဒ်လဲၣ်နီၤ. Okay, အဃိန့ၣ် အတသံဘၣ်, အမူဒီးအမူဝဲလီၤ. Okay, ဒီးအစုဒ့အိၣ်ယဲၢ်ဘိ, အတအိၣ်ဃုဘိဘၣ်. အဃိန့ၣ် ယသ့ၣ်ညါလၢတမ့ၢ်ဒၣ် AI ဘၣ်နီၤ. တဘျီခီ AI န့ၣ် နကွၢ်ဒ်သိးအစုန့ၣ် အစုနၢခီၣ်နၢသ့ၣ်ပိၢ်ဘၣ်နီၤ, ဒီးအကတိၤတၢ်သ့ၣ်န့ၣ် သီၣ်ဝဲဒၣ်ဒ်သိးအဝဲန့ၣ် စက်ရုပ်ကန့ၣ်ကဲကဲမ့ၢ်နီၤ. So this is real. အဝဲန့ၣ်တမ့ၢ်ဝဲဒၣ် AI ဘၣ်နီၤ. Okay, ဒီးခဲအံၤန့ၣ် update န့ၣ်နီၤ, လၢတၢ်ဒုးတၢ်ယၤနီၤ, တၢ်ဒုးတၢ်ယၤဒၣ်ဝဲန့ၣ်နီၤ, အံၣ်စရ့လး US အံၣ်စရ့လးဒီး Iran တၢ်ဒုးဝဲအံၤန့ၣ်, တၢ်စံးဝဲဒၣ်လၢ Iran သ့ၣ်အခးဆၢဒၣ် missile နီၤ, မျိာ်သၣ်တဝဲန့ၣ် စှၤလီၤဝဲဒၣ် 90, 95% ဒီး Iran တဝဲန့ၣ် ဃုထၢထီၣ်ဝဲဒၣ် အကိတိာ်, အကိတိာ်တမ့ၢ်ဘၣ်, Iran Islamic မီၤစိရိၤ IRGC တဝဲန့ၣ် ဃုထၢထီၣ်ဝဲဒၣ် Ayatollah အဖိခွါလၢ Ayatollah အလီၢ်လံမ့ၢ်ဧါ. ဘၣ်ဆၣ်ဒီး အခိၣ်နၢ်တဂၤအံၤန့ၣ် ပှၤတထံၣ်အီၤလၢအပာ်ဖျါထီၣ်သးလၢကမျၢၢ်မဲာ်ညါနီတဘျီဘၣ်. ဒီးမ့မ့ၢ်တခီန့ၣ် တၢ်ကစီၣ်ရၤလီၤသးလၢ အဝဲဘၣ်ဒိဘၣ်ထံးဝဲဒၣ်နီၤ disfigure နီၤ, စံးတၢ်န့ၣ် ကဘၣ်ဒိဘၣ်ထံးဒၣ်နနၢ်ကလဲာ်အဃိသတးန့ၣ် အိၣ်ခူသူၣ်ဝဲဒၣ် ပာ်ဖျါထီၣ်အသးတဘူၣ်ဘၣ်. လၢ video နာ်က့သ့ၣ်တပာ်ဖျါထီၣ်သးဘၣ်နီၤ, video လၢအရၤလီၤသးအိၣ်ဘၣ်ဆၣ်ဒီး video လၢအပူၤကွံာ်နီၤ, လၢပှၤမၤဝဲဒၣ်တၢ်တီထီၣ်လၢ ခိၣ်နၢ်ဖးဒိၣ်ဒၣ်လဲာ်န့ၣ်နီၤ အဝဲတဟဲပၢၢ်ထီၣ်ဝဲဒၣ်ဘၣ်နီၤ. ဒီး အမဲရကၤသုးနီၤ သံစ့ၢ်ကီးဝဲဒၣ်ဃုဂၤ, တဲဝဲဒၣ်လၢ US Air Force fueling plane crash in Iraq နီၤ. အမဲရကၤသုးသံဝဲဒၣ်အသီဃုဂၤဝဲအံၤန့ၣ် တမ့ၢ်ဝဲဒၣ်လၢအသံဝဲဒၣ်လၢ Iran ခးလီၤတဲာ်အကဘီယူၤဘၣ်နီၤ. အသံဝဲဒၣ်န့ၣ်ကဲဒၣ် အမဲရကၤအကဘီယူၤသ့ၣ်န့ၣ် အိၣ်ဝဲဒၣ်ကဘီယူၤလၢအဘိလီၤဝဲဒၣ်ကဘီယူၤအသိလၢတၢ်ဖးဖီနီၤ. Technology န့ၣ် လဲၤထီၣ်လဲၤထီဝဲဒၣ်ဆံးအါလဲၣ်န့ၣ်နီၤ. အမဲရကၤသုးကဘီယူၤသ့ၣ်တဖၣ်န့ၣ်နီၤ အဝဲသ့ၣ်ဟံးန့ၢ်ဃာ်ဝဲဒၣ်နီၤ control ဃာ်ဝဲဒၣ် Iran အကလံၤပျီနီၤ, အကလံၤပျီအဃိသတးန့ၣ် အဝဲသ့ၣ်တစံၣ်လီၤဘၣ်မ့ၢ်ဧါနီၤ. ဒီးလၢတၢ်ဒုးတၢ်ယၤဒ်န့ၣ် အဝဲသ့ၣ်ဘၣ်ခးလီၤမျိာ်သၣ်သ့ၣ်မတၤသ့ၣ်ဒီးယုာ်လီၤန့ၣ်နီၤ, စံၣ်လီၤဘိလီၤသိသ့ၣ်မ့ၢ်ဂ့ၤ လၢတၢ်လီၢ်ဖဲန့ၣ်အဘူးတအိၣ်ဘၣ်မ့ၢ်ဧါ. အဃိသတးန့ၣ် ကဘီယူၤလၢတၢ်တ့ဝဲဒၣ်လၢအဘိလီၤဝဲဒၣ်ကဘီယူၤအသိနီၤ. အဃိန့ၣ် အမဲရကၤသုးကဘီယူၤတဘ့ၣ်လၢအကဲဒၣ်ကဘီယူၤလၢအဘိလီၤသိတဝဲန့ၣ်နီၤ, လီၤတဲာ်ဝဲဒၣ်လၢ Iraq ဖဲန့ၣ်နီၤ. ဘၣ်ဆၣ်ဒီးမ့ၢ် အလီၤတဲာ်ဝဲဒၣ်တၢ်အံၤန့ၣ်နီၤ, မ့ၢ်လၢပှၤ ဒ်သိးပှၤခးကလဲၣ်အီၤဒ်န့ၣ်နီၤ ပကွၢ်စၢၤဝဲဖဲအံၤနီၤ. အဃိန့ၣ် six crew members were killed when US Air Force fueling aircraft crash နီၤ, ကဲထီၣ်ဝဲဒၣ်လၢအပူၤကွံာ်တနွံ Thursday ဒီးလၢ Friday ဂီၤခီတဝဲန့ၣ် ဘၣ်တၢ်ဒုးသ့ၣ်ညါလီၤဝဲဒၣ်နီၤ. ဒီး second step န့ၣ်နီၤ တၢ်ကဲထီၣ်သးအီၤဒ်န့ၣ်နီၤ ပှၤ investigate ဝဲဒၣ်လီၤနီၤ, မ့ၢ်ဝဲတၢ်ခးလီၤတဲာ်အီၤဧါ, မ့တမ့ၢ်အီၤဒ်န့ၣ်နီၤ အကစၢ်လီၤတဲာ်အီၤနီၤ. နာ်က့န့ၣ် ပာ်ဖျါထီၣ်ဝဲဒၣ်လၢလီၤဂာ်ဝဲဒၣ်လၢအကစၢ်လီၤတဲာ်ဝဲဒၣ်ဒ်န့ၣ်နီၤ. ဒီး Donald Trump တဲဝဲဒၣ်လၢ Iran ဃုထၢထီၣ်ဝဲဒၣ်အခိၣ်တဂၤအံၤန့ၣ် ဘၣ်သ့ၣ်သ့ၣ်အမူဒ်လီၤ, နာ်က့သ့ၣ်န့ၣ်နီၤ ဘၣ်ဆၣ်ဒီးဘၣ်သ့ၣ်အဘၣ်ဒိဝဲဒၣ်နီၤ, ဘၣ်ဒိလၢပှၤခးလီၤဝဲဒၣ်အဝဲသ့ၣ်တဝဲနီၤ. ဒီးဖဲအံၤန့ၣ် ယကပျးန့ၢ်ဝဲဒၣ်သုနီၤ, strike on Iran နီၤ, နကွၢ်ဝဲဒၣ်လၢတၢ်ဂီၤဖဲအံၤန့ၣ်နီၤ, ယကမၤလဲၢ်ထီၣ်န့ၢ်ဝဲဒၣ်သုနီၤ. Okay, ယကမၤလဲၢ်ထီၣ်လၢအဝဲန့ၣ် တၢ်ခဲအံၤ, okay နီၤ. ကဲ ပကွၢ်စၢကွၢ်နီၤ, ဟီၣ်ခိၣ်ဂီၤတဘ့ၣ်ဝဲအံၤန့ၣ်နီၤ, အဂီၤဂီၤရှဲအံၤန့ၣ်နီၤ, အဂီၤဂီၤရှဲန့ၣ်ကဲဒၣ်တၢ် အမဲရကၤဒီးအံၣ်စရ့လးခးလီၤဝဲဒၣ် Iran နီၤ. Okay, အဃိသတးန့ၣ် ဒီဒူၣ်ညါထံၣ် strike on Iran န့ၣ်နီၤ, ဒီတဘ့ၣ်ညါနီၤ, လၢအံၤန့ၣ် အဝဲန့ၣ် Iran နီၤ, ဒီး Iran အဝ့ၢ်ခိၣ်န့ၣ် Tehran န့ၣ်အိၣ်ဖဲလဲၣ်, ကဃုဝဲဒၣ် Tehran မ့ၢ်နီၤ, Tehran အိၣ်လံ, okay, လံနီၤ, okay. အဝဲအံၤန့ၣ် Iran အဝ့ၢ်ခိၣ်နီၤ, Iran အဝ့ၢ်ခိၣ်, Iran အဝ့ၢ်ခိၣ်န့ၣ် တၢ်ကိးဝဲဒၣ်လၢ Tehran နီၤ, အံၤန့ၣ် နကွၢ်စၢ်န့ၣ် တၢ်ယၤလီၤပသ့အထံၣ်နီၤ, အဝဲန့ၣ် Iran အဝ့ၢ်ခိၣ်မ့ၢ်နီၤ, Tehran တဝဲ, နကွၢ်စၢ်လၢဘူးဘူးဖဲအံၤထံၣ်နီၤ, အခးလီၤနီၤ, အဝဲန့ၣ် Iran အဝ့ၢ်ခိၣ် Tehran, ဘျီဒ်န့ၣ် တၢ်လၢလါဒီတဘ့ၣ်န့ၣ် အကဲဝဲဒၣ် Iran နီၤ, တၢ်လၢလါဒီတဘ့ၣ်န့ၣ် အကဲဝဲဒၣ် Iran, ဒီးဖဲအံၤန့ၣ် ကဲဝဲဒၣ် Kuwait ထံကီၢ်, Kuwait ထံကီၢ်, Oman, Qatar ထံကီၢ်ဝဲဒၣ်ဖဲအံၤ, United Arab Emirates ဝဲဒၣ်ဖဲအံၤ, Oman, ဒီးအဝဲအံၤန့ၣ် Saudi Arabia, အဝဲန့ၣ် Iraq နီၤ, အဃိန့ၣ် ထံကီၢ်ခံဘ့ၣ်အမံၤလီၤဂာ်လိာ်သးတစဲးဖိမ့ၢ်ဧါ, နာ်က့အဝဲတဘ့ၣ်န့ၣ် Iran, okay, Iran န့ၣ်တဘ့ၣ် အလါလါတဘ့ၣ်လၢတၢ်ဆဲးထုးအီၤတဘ့ၣ်နီၤ, Iraq နီၤ, Iraq အကတၢၢ်လၢ Q နီၤ, တၢ်တဘ့ၣ်အံၤဒ်န့ၣ် Iraq နီၤ, အဝဲန့ၣ် Iraq နီၤ, အိၣ်ဘူးလိာ်သးမ့ၢ်နီၤ, ထံကီၢ်ခံဘ့ၣ်, အဝဲန့ၣ် Syria နီၤ, Syria, Jordan, ဒီးအဝဲန့ၣ် Lebanon, အံၣ်စရ့လးနီၤ, တၢ်အံၤ ယဟီၣ်ခိၣ်ဂီၤတဘ့ၣ်ဃၣ်သး အံၣ်စရ့လးက့ၤထီၣ်က့ၤလီၤဝဲန့ၣ် အီၣ်လံလံ, ယလဲၤဃၣ်ပသ့ၣ်အထံအကဲ okay, က့ၤဃၣ်ဘၣ်ကဒါက့ၤအကဲ လံ အဝဲန့ၣ် အံၣ်စရ့လးန့ၣ်အိၣ်ဝဲဒၣ်ဖဲအံၤနီၤ, အံၣ်စရ့လးဘ့ၣ်ဆံးဆံးဖိနီၤ, Egypt နီၤ, အဲၤကူပတူးအိၣ်ဝဲဒၣ်ဖဲအံၤ, ဒီး Turkey နီၤ, ထံကီၢ်မံၤလၢ Georgia အိၣ်ဒံးနီၤလံ, Georgia, Syria, အံၣ်စရ့လး, အံၣ်စရ့လးအဝ့ၢ်ခိၣ် Tel Aviv နီၤ, ဒီးမ့မ့ၢ်ဝဲဒၣ်အလါလါတခါအံၤန့ၣ်, အလါလါတခါန့ၣ် ကဲဝဲဒၣ်လၢ Iran က့ၤခးလီၤဆၢဝဲဒၣ်ခီနီၤ, ယမၤဝဲဒၣ်ဟီၣ်ခိၣ်ဂီၤတဘ့ၣ်က့ၤဃၣ်ဒံးဃၣ်ကဒါသး, okay, okay, ဒီးနကွၢ်ကဒီးဝဲဒၣ်လၢအလါလါတခါန့ၣ်နီၤ, အလါလါနီၤ, အလါလါတတိာ်တတိာ်ခါအံၤန့ၣ် အကဲဒၣ်လၢ Iran က့ၤခးဆၢကဒါက့ၤဝဲဒၣ်, okay, ဒီး based by US force နီၤ, ဘျီမ့မ့ၢ်အဘီဘီတဒူၣ်အံၤန့ၣ်ဧါနီၤ, နထံၣ်အဘီဘီဆံးဆံးဖိဆံးဆံးဖိဧါနီၤ, အဘီဘီဆဲးန့ၣ် ကဲဝဲဒၣ်အမဲရကၤသုးဝဲၤလီၢ်ခိၣ်သ့ၣ်နီၤ, US base နီၤ, ဒီး Iran air defense location နီၤ, နီၤ, အတၢ်န့ၣ်အိၣ်ဒီဒူၣ်ဒီး, ဒီးအဝဲန့ၣ် orange တခါအံၤန့ၣ် ကဲဝဲဒၣ် Iran ကလံၤသုး, ကလံၤသုးအလီၢ်အကျဲမ့ၢ်နီၤ, အိၣ်ညါဒီဒူၣ်န့ၣ်နီၤ, နထံၣ်အကွၢ်ဖျါလံ orange တတိၢ်တတိၢ်ဖိဆဲးအံၤန့ၣ်နီၤ, orange တတိၢ်တတိၢ်ဖိဆဲးန့ၣ် အကဲဒၣ် Iran အဝဲန့ၣ် air defense နီၤ, US carry strike group နီၤ, ဒီးအမဲရကၤ ကဘီယူၤ ခဲဖျါဖဲလဲၣ် US embassy နီၤ, လၢဖဲအံၤန့ၣ် အိၣ်ဝဲဒၣ်ဒီးအမဲရကၤမီၢ်သီရူ, အမဲရကၤမီၢ်သီရူနီၤ, နီၣ်တယၢ်သူသူဆဲးန့ၣ်နီၤ, အမဲရကၤမီၢ်သီရူအိၣ်ဝဲဒၣ်လၢဖဲအံၤ okay. အဃိသတးန့ၣ် တၢ်ဒုးတၢ်ယၤအီၤဒ်န့ၣ်နီၤ တဝံၤဒံးဘၣ်နီၤ, တဝံၤဒံးဘၣ်. ဒီးတၢ်ဒုးလၢအကဲထီၣ်ဝဲဒၣ်လၢ မုၢ်ထီၣ်တၢ်ခၢၣ်သး လၢအကၠီၤကၠိဒီးပှၤလၢအမံၤလၢအကထိဝဲအံၤန့ၣ် ဒုးအိၣ်ထီၣ်စ့ၢ်ကီးဝဲဒၣ် တၢ်သူၣ်တလီၤပလိာ်သးလီၤပလိာ်နီၤ, တၢ်လီၤမုၢ်လီၤဖးလၢ ကီၢ်မုၢ်နုာ်နီၤ, နကထံၣ်ဘၣ်ဝဲဒၣ် ပှၤ protest လၢအထီဒါဝဲဒၣ် အံၣ်စရ့လးဒီး US လဲၤဒုးဝဲဒၣ် လဲၤခးဝဲဒၣ် လဲၤမၤလီၤပှီၢ်ဝဲဒၣ် Iran Islamic Revolution ဝဲအံၤန့ၣ် အိၣ်ဝဲဒၣ်နီၤ, တၢ်ထံၣ်သ့ၣ်တဖၣ်န့ၣ်လီၤဖးဝဲဒၣ်နီၤ, ဒီးအဝဲအံၤန့ၣ်နီၤ နမ့ၢ်ကွၢ်ဝဲဒၣ်နီၤ ပှၤလၢအထီဒါဝဲဒၣ်တၢ်န့ၣ်နီၤ, ပျးန့ၢ်သုလၢတၢ်ဂီၤဒီး, okay. ကဲနီၤ, ကွၢ်ဖျါယၤ, အဝဲအံၤန့ၣ်နီၤ CNN နီၤ, တၢ်ကစီၣ်သန့လၢ CNN နီၤ, anti-Semites, anti-Semites စံးတၢ်န့ၣ်နီၤ ပှၤလၢအသးဟ့ဝဲဒၣ်ပှၤယူဒၤဖိနီၤ Democrats နီၤ Democrat သ့ၣ်တဖၣ်နာ်က့သ့ၣ်န့ၣ်နီၤ ဆီၣ်ထွဲဝဲဒၣ် အဝဲန့ၣ် Iran Islamic မီၤစိရိၤဝဲအံၤစ့ၢ်ကီးလီၤနီၤ BBC နီၤ Iranian lobbyist နီၤ anti-Americans နီၤ ပှၤလၢအသးဟ့ America သ့ၣ်တဖၣ်နီၤ အံၤပှၤသ့ၣ်တဖၣ်ဒ်န့ၣ်နီၤ အဝဲသ့ၣ် leftist, leftist စံးတၢ်န့ၣ်နီၤ ပှၤလၢ ကဲဝဲဒၣ် Democrat သ့ၣ်တဖၣ် socialist သ့ၣ်တဖၣ်မ့ၢ်နီၤ အဝဲသ့ၣ်အီၤဒ်န့ၣ် အဲၣ်ဒိးဝဲဒၣ်လၢတၢ်ဒုးတၢ်ယၤဝဲအံၤ ပတုာ်တကးဒံးဘၣ်န့ၣ် အဝဲသ့ၣ်ပၢၢ်အၢပၢၢ်သီဝဲဒၣ် အံၣ်စရ့လး ဒီးပၢၢ်အၢပၢၢ်သီဝဲဒၣ် Donald Trump လၢအလဲၤဒီးမၤလီၤပှီၢ်ဝဲဒၣ်ပှၤအၢပှၤသီ လၢအပၢဆူၣ်ပၢစိးဝဲဒၣ်တၢ်ဝဲအံၤနီၤ. ပှၤလၢအသးခုအီၤဒ်န့ၣ်နီၤ ပှၤ Iran ဖိသ့ၣ်တဖၣ်နီၤ Iran ထံဖိကီၢ်ဖိသ့ၣ်တဖၣ်ဒီး အဝဲသ့ၣ်သးခုဝဲဒၣ်လီၤနီၤ. ဘၣ်မနုၤဃိလဲၣ် လၢအဝဲသ့ၣ်န့ၣ်နီၤ လၢအနံၣ်သ့ၣ်တဖၣ်လၢအဆံနီၤ အဝဲသ့ၣ်ထီဒါဝဲဒၣ်နီၤ ထီဒါဝဲဒၣ်မီၤစိရိၤဝဲအံၤ ဒ်သိးဒၣ်လၢကီၢ်ပယီၤလီၤနီၤ. အဃိသတးန့ၣ် ဖဲအံၤန့ၣ် နကထံၣ်ဘၣ်ဝဲဒၣ် အမဲရကၤ အံၣ်စရ့လး Iran နီၤ အဝဲ ပာ်ဖျါထီၣ်ဝဲဒၣ် support မ့ၢ်နီၤ အမဲရကၤ အံၣ်စရ့လးဒီး Iran နမ့ၢ်ကွၢ်န့ၣ်နီၤ Iran ဒီးအံၣ်စရ့လးန့ၣ်ယါ Iran ဒီးအံၣ်စရ့လးန့ၣ်ယါနီၤ ပှၤသ့ၣ်တဖၣ်လၢအဘျုးအိၣ်လိာ်သးလီၤ. ပှၤသ့ၣ်တဖၣ်လၢအဘျုးအိၣ်လိာ်သးလီၤ. တဘျီခါန့ၣ် Iran လၢအမ့ၢ်ဒၣ်ပှၤ Persia အစီၤပၤတဝဲန့ၣ် မၤထူၣ်ဖျဲးထီၣ်ဝဲဒၣ်အံၣ်စရ့လးလၢ ဘၤဘူၤလိၣ်တၢ်စိာ်မၢကဲကုၢ်မ့ၢ်ဧါနီၤ. အဃိသတးန့ၣ် မုၢ်မဆါတနံၤညါအံၤ လၢ Netanyahu တဝဲ လဲၤဒီးမၤသံဝဲဒၣ်ပှၤအၢပှၤသီနီၤ လၢအမ့ၢ်ဝဲဒၣ် Islamic Revolution အခိၣ်အနၢ်လၢအပၢဆူၣ်ပၢစိးတၢ်နီၤ လၢတၢ်ဘူၣ်တၢ်ဘါဒိၣ်စိနီၤ တၢ်ဆီၣ်တံၢ်မၤနၢၤပိာ်မုၣ်ပိာ်မၢၤထံဖိကီၢ်ဖိသ့ၣ်တဖၣ်အံၤန့ၣ် ပှၤ Iran သ့ၣ်တဖၣ်န့ၣ် သးခုဝဲဒၣ်လီၤနီၤ. ပှၤလၢအတသးခုဆၢန့ၣ်နီၤ ပှၤလၢအမ့ၢ်ဝဲဒၣ် အဝဲန့ၣ် Democrat နီၤ ဒီးအဝဲန့ၣ်ပှၤလၢ ပတဲတၢ်လဲၣ် အသးဟ့ဝဲဒၣ်ပှၤယူဒၤဖိနီၤ ပှၤခရံာ်ဖိနီၤ. ပှၤလၢအသးဟ့ဝဲဒၣ်ပှၤအံၣ်စရ့လးဖိန့ၣ် အသးဟ့စ့ၢ်ကီးဝဲဒၣ်ပှၤခရံာ်ဖိနီၤ. တၢ်လၢအဒ်သိးတမံၤန့ၣ် ပှၤလၢအသးဟ့ပှၤအံၣ်စရ့လးဖိန့ၣ် သးဟ့စ့ၢ်ကီးဝဲဒၣ်ပှၤခရံာ်ဖိ, သးဟ့စ့ၢ်ကီးဝဲဒၣ်အမဲရကၤနီၤ နဘၣ်သ့ၣ်ညါဝဲဒၣ် ဒီးဒီပုၢ်ဝဲၢ်လၢတၢ်မၤသးဒ်န့ၣ်နီၤ ရ့ၣ်နီၣ်သိသ့ၣ်တဖၣ်န့ၣ် အပှ့ၤကလံၤထီၣ်ဝဲဒၣ်နီၤ. ဒီးယထံၣ်ဝဲဒၣ်တၢ်ကစီၣ်တခါအံၤန့ၣ်နီၤ လီၤသးဘၣ်ဒိနီၤ လၢကၠီၣ်တဲာ်ကီၢ်တဝဲနီၤ. ကၠီၣ်တဲာ်ကီၢ်တဝဲန့ၣ်နီၤ ဖဲအံၤတဝဲန့ၣ် အကွဲးလီၤဝဲဒၣ်နီၤ လောလောဆယ် မြန်မာက ပေးမထည့်ပါ ထည့်ရရင် ပြန်ပြောမည် နီၤ. အဃိန့ၣ် ဓာတ်ဆီဆိုင် တဖျၢၣ်နီၤ ရ့ၣ်နီၣ်သိအဆိုင်တဖျၢၣ်လၢကၠီၣ်တဲာ်ကီၢ်တဝဲနီၤ. တၢ်အံၤဒီး ပကဲပှၤကညီတကလုာ်အံၤန့ၣ် ပှၤကွၢ်တလီၤဘၣ်နီၤ. ပှၤတဲလၢကီၢ်ပယီၤနာ်က့ ယဆိကမိၣ်ပာ်ဃုာ်ဒီးပှၤကညီဖိ ဘၣ်မနုၤဃိလဲၣ်နီၤ ပှၤကညီဖိ အဒံအဂၤနာ်က့န့ၣ် အိၣ်ဟဲလၢကီၢ်ပယီၤအိၣ်ထံဧါနီၤ. အဃိန့ၣ် ပှၤဖးလၢကၠီၣ်တဲာ်ကျိာ်ဘၣ်ဆၢနီၤ ဖးဘျီဘျီထံနီၤ ပှၤကွၢ်လၢ YouTube ဝဲန့ၣ် အဖျါလိၤလီၤနီၤ. လောလောဆယ် မြန်မာက ပေးမထည့်ပါ နီၤ. ကီၢ်ပယီၤကါဝဲသ့ၣ်တဘိလီၤန့ၢ်ဒၣ်သိဘၣ်နီၤ. တဲဒၣ်လၢ ထည့်ရရင် ပြန်ပြောပြမည် နီၤ. ဘိလီၤမ့ၢ်န့ၢ်အီၤဒ်န့ၣ်နီၤ ကက့ၤတဲပၠးက့ၤဝဲဒၣ်နီၤ. ဒီးယထံၣ်ဝဲဒၣ်တၢ်ဂီၤလၢအဝဲန့ၣ်ပာ်လီၤဝဲဒၣ်ဖဲအံၤန့ၣ် လံနီၤ, လံအဝဲန့ၣ်, တၢ်န့ၣ်ကကဲပှၤကညီနီၤ, ယထံၣ်အဝံထၢၣ်ကညီနီၤ, အဃိန့ၣ် လၢကီၢ်ဆၢဖဲန့ၣ်သ့ၣ် လၢယိၤကီၢ်သ့ၣ်န့ၣ် ပှၤကညီဖိအိၣ်ဒီဒူၣ်နီၤ, အဃိန့ၣ် ဓာတ်ဆီဆိုင် တဖျၢၣ်အံၤန့ၣ် တဲဝဲဒၣ်လၢ တပျဲဘိလီၤဝဲဒၣ် ပှၤလၢအကဲဝဲဒၣ်ပှၤကီၢ်ပယီၤဖိအသိဘၣ်. ယဆိကမိၣ်န့ၣ် ကအဲၣ်ဒိးဟ့ၣ်ဆိဝဲဒၣ်လၢအကစၢ်ထံဖိကီၢ်ဖိလီၤယဲနီၤ, နာ်က့တဲဒၣ်အဝဲလဲၤဘိလီၤက့ၤဝဲဒၣ်လၢကါသိဆိုင်လၢ အအိၣ်ကၠီကၠိဒီးဝ့ၢ်မးနီၤ, အဃိန့ၣ် ဒီပုၢ်ဝဲၢ်အိၣ်လၢကၠီၣ်တဲာ်ကီၢ်သ့ၣ် တ့ထီၣ်လီၤသု ဓာတ်ဆီဆိုင် တဖျၢၣ်နၢ်ဟူဧါ, တ့ထီၣ်လီၤသု ဓာတ်ဆီဆိုင်, လၢခံန့ၣ် တၢ်ကီတၢ်ခဲမ့ၢ်ဘၣ်န့ၣ် မၤစၢၤလိာ်သးကဒဲကဒဲမ့ၢ်ဧါနီၤ, okay. ဒီးအဂၤတခါန့ၣ်နီၤ, ဒီပုၢ်ဝဲၢ်နီၤ, မုၢ်မဆါတနံၤညါအံၤဝဲန့ၣ်နီၤ, ယကတဲပၠးဝဲဒၣ်သုတစဲး ဘၣ်ဃးဝဲဒၣ်လၢကီၢ်မုၢ်နုာ်ဝဲအံၤန့ၣ်, ကီၢ်မုၢ်နုာ် တချုးဒံးတဲပၠးသုတခါန့ၣ် ကတဲပၠးဆိသုလၢ တဲဝဲဒၣ်တနံၤညါအံၤဒၣ်ဝဲန့ၣ်, တနံၤညါအံၤဒၣ်ဝဲန့ၣ် Iran Islamic မီၤစိရိၤဒၣ်ဝဲန့ၣ်နီၤ, ဖီၣ်ဝဲဒၣ်နီၤ, ပှၤအဂၤ 500 လၢအထံကီၢ်ပူၤဒၣ်ဝဲ, ပ ပှၤဂၤ 500 ဒီးဖီၣ်ဝဲဒၣ်န့ၣ်နီၤ တဲဝဲဒၣ်လၢအတၢ်မ့ၢ်ဝဲဒၣ် ပှၤဟ့ၣ်တၢ်ကစီၣ်ဆူအံၣ်စရ့လး မ့ၢ်ဝဲဒၣ်ပှၤထၢဝဲဒၣ်တၢ်ကစီၣ်တၢ်လီၢ်တၢ်ကျဲနီၤ. ဒီးဖဲအံၤတဝဲန့ၣ်နီၤ တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ်နီၤ တဲဒၣ်လၢ အဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်သိးလၢ တၢ်လီၢ်တၢ်ကျဲသ့ၣ်လၢပှၤကခးလီၤတၢ်အဂီၢ်မ့ၢ်ဂ့ၤနီၤ ဘျီမုၢ်ကျိၤဝဲၤကွာ်လီၢ်ကျဲမ့ၢ်ဂ့ၤ တၢ်သ့ၣ်တဖၣ်န့ၣ် ဟ့ၣ်လီၤဝဲဒၣ်လၢအံၣ်စရ့လးအဃိန့ၣ် ပှၤဖီၣ်ဝဲဒၣ်ပှၤဂၤ 500 ညါနီၤ. အဃိသတးန့ၣ် တၢ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် အပျံၤတၢ်ဖုးတၢ်နီၤ ပှၤသ့ၣ်တဖၣ်အံၤစံးတၢ်န့ၣ် Islamic Revolutionary Guard Corps နီၤ အဝဲန့ၣ် မီၤစိရိၤ Islamic မီၤစိရိၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီးအဝဲသ့ၣ် ဖုသံပျီၢ်သံဒီးဖီၣ်ကြီပှၤကညီ တၢ်ဝဲအံၤန့ၣ် ကဲထီၣ်ဝဲဒၣ်လၢခ့ၣ်ညိၣ်ကၠိတဝဲန့ၣ်နီၤ ခ့ၣ်ညိၣ်တဝဲန့ၣ်နီၤ အလူၤဖီၣ်မၤသံပှၤဒီဒူၣ်နီၤ တၢ်လၢခ့ၣ်ညိၣ်ဝဲအံၤန့ၣ် တၢ်ဒဲးဘးအီၣ်အီၤနီၤ အသးပှၢ်ထီၣ်မးန့ၣ်နီၤ လၢ လၢန့ၣ်ဝ့ထီၣ်န့ၣ်ယါနီၤ န့ၣ်ဝ့တဝဲန့ၣ်နီၤ ဒၢနုာ်အီၤလၢဃိာ်ပူၤနီၤ ဒီးအဝဲအသးပှၢ်ထီၣ်န့ၣ်နီၤ အဝဲန့ၣ် အသငဲးဘျးနီၤ အသးပ့ၤနီၣ်တၢ်နီၤ ဒ်သိး ယထံၣ်ဝဲဒၣ်တၢ်ဝဲန့ၣ် ပှၤတဲဝဲဒၣ်လၢ karma နီၤ တၢ်ကရဲအီၣ်အီၤဧါနီၤ ပှၤကတဲဒၣ်ကန့ၣ်မ့ၢ်နီၤ အဃိန့ၣ် Iran အမီၤစိရိၤသ့ၣ်တဖၣ်စ့ၢ်ကီးန့ၣ်နီၤ တလီၤဆီဒီးခ့ၣ်ညိၣ်ဘၣ်နီၤ အဝဲသ့ၣ်တဖၣ်ပျံၤတၢ်ဖုးတၢ်နီၤ ဒီးမ့ၢ်ပှၤဟ့ၣ်တၢ်ကစီၣ်လၢ အံၣ်စရ့လး မ့ၢ်မတၤမတၤဘၣ်သ့ၣ်သ့ၣ် တသ့ၣ်ညါလီၤတံၢ်ဘၣ် ဘၣ်ဆၣ်ဒီးကယဲၢ်ပှၤလၢဆိကမိၣ်ဝဲဒၣ်လၢ ဒ်သိး ဆိကမိၣ်ဝဲဒၣ်လၢ အပှၤတဂၤန့ၣ် ကဟ့ၣ်တၢ်ကစီၣ်ဒ်န့ၣ် ကလူၤဖီၣ်ဝဲဒၣ်ပှၤသ့ၣ်တဖၣ်န့ၣ်ခဲလၢာ်လီၤနီၤ. ဒီးဖဲအံၤန့ၣ်နီၤ ယကပျးန့ၢ်သုနီၤ အပျးလီၤဝဲဒၣ်မျိာ်သၣ်သ့ၣ်နီၤ လၢအဝဲန့ၣ်မ့ၢ်ဝဲဒၣ်လၢ Tehran နီၤ Tehran လၢအဝဲန့ၣ် Iran အဝ့ၢ်ခိၣ်နီၤ ဒီးဖဲအံၤန့ၣ်နီၤ ကွဲးလီၤဝဲဒၣ်နီၤ Epstein Island Victim Girls နီၤ ဒီး Free World Down with Israel နီၤ တၢ်ဝဲအံၤန့ၣ်နီၤ broadcast လီၤဝဲဒၣ်နီၤ Until the world find rest နီၤ အဝဲသ့ၣ် မၤဝဲဒၣ် propaganda မ့ၢ်နီၤ propaganda စံးတၢ်န့ၣ်မ့ၢ်ဝဲဒၣ် တၢ်ကစီၣ်တကလုာ်လၢ ထီဒါဝဲဒၣ်ဒ်သိး ပှၤလၢအကဲဝဲဒၣ်အဝဲသ့ၣ်အဒုၣ်ဒါမ့ၢ်နီၤ ခီပညီစံးတၢ်န့ၣ် ကဲ ဒီပုၢ်ဝဲၢ် ပဟဲအိၣ်ဝဲဒၣ်လၢကီၢ်မုၢ်နုာ်ဝဲအံၤန့ၣ် တၢ်မၤသးဝဲဒၣ်အါမးဒီး ဘၣ်မနုၤဃိလၢတၢ်ထံၣ်သ့ၣ်တဖၣ်န့ၣ်လီၤဆီ ဒီးဘၣ်မနုၤဃိလၢပှၤအဝဲန့ၣ် ထီဒါလိာ်ဝဲဒၣ်သးလၢတၢ်ထံၣ်လဲၣ်န့ၣ်နီၤ ကီၢ်မုၢ်နုာ်တဝဲန့ၣ် မုၢ်မဆါတနံၤညါအံၤတဝဲန့ၣ် socialist ဒိၣ်စိဝဲဒၣ်နီၤ ဒီးတၢ်လၢ socialist န့ၣ် ကဲမနုၤလဲၣ်နီၤ ပကဘၣ်သ့ၣ်ညါဝဲဒၣ်နီၤ okay ဒီးယကတဲပျးဝဲဒၣ်သုနီၤ သုမ့ၢ် ပှၤလၢမၤလိဘၣ်တၢ်လၢအဝဲန့ၣ် university သ့ၣ်ဒ်န့ၣ်နီၤ အါတက့ၢ်ပှၤ discuss ဝဲဒၣ်ပှၤတဂၤအံၤအဂ့ၢ်အါမးနီၤ ပှၤတဂၤဝဲအံၤန့ၣ် အမံၤမ့ၢ်ဒၣ် Karl Marx နီၤ Karl Marx ဝဲအံၤန့ၣ်နီၤ အမ့ၢ်ပှၤလၢအသးဟ့ကစၢ်ယွၤ ဒီးတၢ်စံးဝဲဒၣ် အမ့ၢ်ပှၤတဂၤလၢ အကဲဒၣ်မုၣ်ကီၤလံၢ်အစုဒုၣ်စုတီၤ ဒီးအကဲဝဲဒၣ်ဒ်လဲၣ် ဒီးအဘၣ်ထွဲသးဒီး ပတၢ်အိၣ်သးလၢမုၢ်မဆါတနံၤညါအံၤဒ်လဲၣ်န့ၣ်နီၤ ယကတဲပျးဝဲဒၣ်သုတစဲးနီၤ တၢ်ဝဲအံၤန့ၣ် အရ့ဒိၣ်ဝဲဒၣ်နီၤ ခီဖျိလၢပအိၣ်ဝဲဒၣ်လၢထံကီၢ်ဝဲအံၤန့ၣ် ကဲထံကီၢ်ဝဲအံၤန့ၣ်နီၤ ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိးနီၤ မုၢ်မဆါတနံၤညါအံၤ တမ့ၢ်ထဲထံကီၢ်လၢပဟဲအိၣ်ဘၣ်နီၤ ဘၣ်ဆၣ်ဒီးကဲထီၣ်အါတက့ၢ်နီၤ ခီဖျိလၢအကဲဒၣ်ထံဒိၣ်ကီၢ်လဲၢ်မ့ၢ်ဧါနီၤ ဒ်လံာ်စီဆှံပာ်ဖျါထီၣ်ဝဲဒၣ်အသိးလီၤနီၤ မုၢ်နံၤလၢခံကတၢၢ်တဝဲန့ၣ်နီၤ ကစၢ်ခရံာ်တဲဝဲဒၣ် တၢ်ကမၤသးဒ်သိးလၢစီၤနိအၤအစိၤနီၤ ဒီးအဝဲန့ၣ်လံာ်စီဆှံပာ်ဖျါထီၣ်ဝဲဒၣ်ဒ်လဲၣ်နီၤ verse about true famine. Okay. FE နီၤ ကွၢ်စၢ်နီၤ အဝဲန့ၣ် famine. Okay. Okay. ကဲနီၤ ဒီးဖဲအံၤတဝဲန့ၣ်နီၤ ဖဲအံၤတဝဲန့ၣ်နီၤ နမ့ၢ်ဖးဝဲဒၣ်လၢ လံာ်ဟၤမိၣ်နီၤ ဝံဟၤမိၣ်ကွဲးဝဲဒၣ်နီၤ လံာ်ဟၤမိၣ်အဆၢဒိၣ် 8 အဆၢဖိ 11 ဖဲန့ၣ်န့ၣ်တဲဝဲဒၣ်နီၤ which described as lack of God's words rather than physical food နီၤ Behold, the days are coming နီၤ မုၢ်နံၤသ့ၣ်တဖၣ်ကဟဲဝဲဒၣ်နီၤ when I will send a famine through the land, not a famine of bread or thirst for water, but hearing the word of the Lord နီၤ တၢ်သးဝံၣ်လီၤဒိကအိၣ်ထီၣ်ဝဲဒၣ် တၢ်သးဝံၣ်လီၤဒိတမ့ၢ်ဝဲဒၣ်လၢ တၢ်အီၣ်တၢ်အီနီၤ, ဒီးတမ့ၢ်ဝဲဒၣ်လၢထံဧိၤနိဧိၤဘၣ်, တၢ်သးဝံၣ်လီၤဒိလၢတၢ်မ့ၢ်တၢ်တီတဝဲန့ၣ် ကအိၣ်ထီၣ်ဝဲဒၣ်. ဒီးဒီပုၢ်ဝဲၢ် မုၢ်မဆါတနံၤညါဝဲအံၤန့ၣ် ပအိၣ်မူဝဲဒၣ်လၢဆၢကတီၢ်လၢ အဝဲန့ၣ် တၢ်သးဝံၣ်လီၤဒိလၢတၢ်မ့ၢ်တၢ်တီန့ၣ် အိၣ်ထီၣ်ဝဲဒၣ်. တၢ်မ့ၢ်တၢ်တီန့ၣ် နတထံၣ်ဘၣ်. တၢ်လၢနကွၢ်လၢ social media ပူၤသ့ၣ်တဖၣ်န့ၣ် အမ့ၢ်အတီဆံးအါလဲၣ်ဒၣ်လဲာ်န့ၣ် နခွဲးအီၤတဘၣ်လၢၤဘၣ်. ဒီးမုၢ်မဆါတနံၤညါအံၤတဝဲန့ၣ် နကွၢ်စၢ်ဝဲနီၤ, ထံကီၢ်လၢပဟဲအိၣ်တဝဲအံၤန့ၣ်နီၤ, တၢ်မ့ၢ်တၢ်တီဒၣ်လဲာ်န့ၣ်တအိၣ်ဘၣ်နီၤ. ဘၣ်မနုၤဃိလဲၣ်နီၤ, တၢ်ခဲလၢာ်ခဲဆ့ တၢ်မ့ၢ်တၢ်တီတအိၣ်လၢၤဘၣ်စံးတၢ်န့ၣ်နီၤ, ပှၤဟီၣ်ခိၣ်ဖိတဝဲန့ၣ် အဝဲလူၤဝဲဒၣ်အကစၢ်သးမၤဝဲဒၣ်တၢ်လီၤနီၤ. နအိၣ်လၢအမဲရကၤန့ၣ် နနၢ်ဟူလီၤနီၤ, တၢ်လၢအထီဒါဝဲဒၣ်ယွၤအတၢ်ဘၣ်တ့ဒီးအန့ဆၢၣ်န့ၣ်မနုၤလဲၣ်. ပှၤတဲဒၣ်ပိာ်ခွါန့ၣ် အကဲပိာ်မုၣ်လီၤနီၤ, ပိာ်ခွါလၢအဆီတလဲအက့ၢ်အဂီၤန့ၣ် အကဲပိာ်မုၣ်လီၤနီၤ. ဒီးနမ့ၢ်တဲလၢတမ့ၢ်ဘၣ်န့ၣ် ပှၤတဲလၢနမ့ၢ်ပှၤသးဟ့ ပှၤလၢနဃၢၤ, နမ့ၢ်ပှၤလၢ တကဲခရံာ်ဖိဘၣ်နီၤ, နမ့ၢ်ပှၤလၢတအဲၣ်ပှၤလၢအဃၢၤ တသးကညီၤပှၤလၢအဃၢၤဘၣ်. တၢ်ဝဲန့ၣ်န့ၣ်နီၤ တမ့ၢ်တၢ်မ့ၢ်တၢ်တီဘၣ်. တၢ်ဝဲန့ၣ်န့ၣ်မ့ၢ်ဒၣ်ဟီၣ်ခိၣ်ဖိအတၢ်မ့ၢ်တၢ်တီ, တမ့ၢ်ဒၣ်ကစၢ်ယွၤအတၢ်မ့ၢ်တၢ်တီဘၣ်. ကစၢ်ယွၤအတၢ်မ့ၢ်တၢ်တီန့ၣ်မနုၤလဲၣ်. ယွၤတ့လီၤဝဲဒၣ် နီၢ်အံၤအုဒီးစီၤအၤဒၣ် ပိာ်မုၣ်ဒီးပိာ်ခွါ. ဘၣ်ဆၣ်ဒီးမုၢ်မဆါတနံၤညါအံၤန့ၣ် လၢကီၢ်မုၢ်နုာ်န့ၣ် နတဲဝဲဒၣ်လၢ တၢ်လၢပှၤဟီၣ်ခိၣ်ဖိန့ၣ် အိၣ်ဝဲဒၣ်အပိာ်မုၣ်ဒီးအပိာ်ခွါန့ၣ် ပှၤတအဲၣ်ဝဲလၢၤဘၣ်. နဘၣ်တဲဒၣ်လၢ အီ ပှၤလၢအဆီတလဲအက့ၢ်အဂီၤလၢ အကဲပိာ်ခွါ အဆီတလဲအက့ၢ်အဂီၤ အအဲၣ်ဒိးကိးလိာ်သးလၢပိာ်မုၣ်န့ၣ် အကဲပိာ်မုၣ်လီၤ. အန့ၣ်အီၤဒ်န့ၣ် အဒ့ၣ်ချံလီၤစှဲၤဒ်လီၤနီၤ. နာ်က့သ့ၣ် နတဲလၢအကဲဝဲဒၣ်ပိာ်ခွါန့ၣ် တအဲၣ်ဝဲဒၣ်ဘၣ်နီၤ. ဒ်န့ၣ်အသိး ပိာ်မုၣ်လၢအသးလီၤပိာ်ခွါဒီး ဆီတလဲဝဲဒၣ်က့ၢ်ဂီၤဒီး နတဲလၢအကဲဝဲဒၣ် ပိာ်မုၣ်နာ်က့ အတအဲၣ်ဝဲဒၣ်ဘၣ်နီၤ. တၢ်လၢအမ့ၢ်အတီတဝဲန့ၣ်နီၤ တအိၣ်လၢၤဘၣ်မ့ၢ်ဧါနီၤ. အဝဲန့ၣ်မ့ၢ်တၢ်ဒိတခါ, ဒီးအဂၤတခါန့ၣ် ဒီပုၢ်ဝဲၢ် ပှၤဟီၣ်ခိၣ်ဖိတဝဲန့ၣ် ဒိၣ်စိဝဲဒၣ်နီၤ. အဝဲအဲၣ်ဒိးလၢ နဒိးသန့ၤသးလၢ အဝဲန့ၣ်ပဒိၣ်ပပှၢ်တဝဲဒီး တၢ်ဝဲန့ၣ်ကစၢ်ယွၤတအဲၣ်ဝဲဒၣ်ဘၣ်နီၤ. ဘၣ်ဆၣ်ဒီးနီၤ မုၢ်ကန့ၣ် ယတဲဝဲဒၣ်လၢ socialist န့ၣ်နီၤ အအဲၣ်ဒိးဝဲဒၣ်လၢ နဒိးသန့ၤသးလၢပဒိၣ်ပပှၢ်, တၢ်လၢ socialist န့ၣ်နီၤ အဆိကတၢၢ်န့ၣ် အဝဲသ့ၣ်ထုးထီၣ်ကွံာ်ဝဲဒၣ်ကစၢ်ယွၤနီၤ. အဝဲသ့ၣ်ထုးထီၣ်ကွံာ်ဝဲဒၣ်ကစၢ်ယွၤ, မ့ၢ်ဝံၤလၢကစၢ်ယွၤအလီၢ်န့ၣ် အဝဲသ့ၣ်တီထီၣ်ဝဲဒၣ်ပဒိၣ်ပပှၢ်နီၤ. ဒ်သိးနကွၢ်စၢ်လၢအဝဲန့ၣ် ပအိၣ်လၢအဝဲန့ၣ် Minnesota ဝဲအံၤန့ၣ်နီၤ, ပဒိးသန့ၤသးလၢပဒိၣ်သပှၢ်လီၤနီၤ. ဘၣ်ယိၣ်လၢတန့ၢ်ဘၣ်တၢ်မၤစၢၤလၢၤဘၣ်, ဘၣ်ယိၣ်လၢတန့ၢ်ဘၣ် food stamp လၢၤဘၣ်, ဘၣ်ယိၣ်တၢ်မးနီၤ. ပတပာ်သူၣ်ပာ်သးဘၣ်. ဘၣ်ဆၣ်ဒီး ပတၢ်နာ်တအိၣ်ဘၣ်နီၤ. လၢလံာ်စီဆှံပူၤန့ၣ် ကစၢ်ယွၤသိၣ်လိပှၤလၢ ပကဘၣ်မၤတၢ်, ပကဘၣ်ဂုာ်ကျဲးစၢးတၢ်, ဒီးပမၤအသိးန့ၣ် ပကအီၣ်ဘၣ်ဝဲဒၣ်. ဘၣ်ဆၣ်ဒီး socialist အသိၣ်လိပှၤလၢ တၢ်လၢကစၢ်ယွၤန့ၣ်တအိၣ်ဘၣ်နီၤ. ပကဘၣ်ဒိးသန့ၤသးလၢပဒိၣ်, ပဘၣ်ပျံၤဝဲဒၣ်ပဒိၣ်ဒိၣ်န့ၢ်ဒံး ပဘၣ်ပျံၤဝဲဒၣ်ကစၢ်ယွၤနီၤ. ဒ်သိးလၢပအိၣ်ဝဲဒၣ်လၢကီၢ်မုၢ်နုာ်ခဲအံၤန့ၣ် တၢ်သဘျ့နီၤ, လၢနဒၢထီၣ်နဖိန့ၣ် နမၤလီၤတဲာ်သံသ့ၣ် ပှၤတတဲနီတမံၤဘၣ် မ့ၢ်ဧါ. အဝဲန့ၣ်ဟီၣ်ခိၣ်ဖိအတၢ်မ့ၢ်တၢ်တီ, ကစၢ်ယွၤအတၢ်မ့ၢ်တၢ်တီန့ၣ်နီၤ, ကစၢ်ယွၤအတၢ်မ့ၢ်တၢ်တီဒ်န့ၣ်ဒ်လဲၣ်, ကစၢ်ယွၤအတၢ်မ့ၢ်တၢ်တီန့ၣ်တဲဒၣ် ယသ့ၣ်ညါနၤလၢနမိၢ်အဒၢလီၢ်ပူၤလံ. ဘၣ်ဆၣ်ဒီးဟီၣ်ခိၣ်ဖိအတၢ်မ့ၢ်တၢ်တီန့ၣ်နီၤ, ပကဲပိာ်မုၣ် ပမိၢ်ပှၢ်နီၤ, ပကစၢ်ဒၣ်ဝဲလီၤ ပကဘၣ်ဘၣ်ဆၢတဲာ်နီၤ, my body, my right, my choice နီၤ, နကနၢ်ဟူဘၣ်ဝဲဒၣ်နီၤ. ဘၣ်မနုၤဃိလဲၣ် ကစၢ်ယွၤတအိၣ်လၢၤဘၣ်နီၤ, တၢ်ထုးထီၣ်ကွံာ်ဝဲဒၣ်ကစၢ်ယွၤ, ယၤ ယကစၢ်နီၤ, ဒီးပဒိၣ်ပပှၢ်လီၤနီၤ. အဃိသတးန့ၣ်နီၤ, မုၢ်နံၤခံကတၢၢ်ဝဲအံၤန့ၣ်နီၤ, တၢ်ကမၤသးန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လံနီၤ, တၢ်မၤသးသ့ၣ်တဖၣ်န့ၣ် ကလီၤဂာ်ဝဲဒၣ်ဒ်သိးစီၤနိအၤအစိၤနီၤ, မ့ၢ်ဧါ. ဖဲလၢစီၤနိအၤတ့ထီၣ်ကဘီခါန့ၣ် ပှၤနံၤဘၣ်ဖးလဲဝဲဒၣ်, မုၢ်မဆါတနံၤညါအံၤ နလဲၤတဲတၢ်မ့ၢ်တၢ်တီန့ၣ် ပှၤကနံၤဘၣ်ဖးလဲနၤနီၤ, ပှၤကပာ်နၤလၢနမ့ၢ်ပှၤ racist, ပှၤကပာ်နၤလၢနမ့ၢ်ဒၣ်ပှၤလၢ အတၢ်ဆိကမိၣ်ထီၣ်ဘးဘၣ် တအဲၣ်ပှၤလၢဃၢၤဘၣ်ကန့ၣ်လီၤ. ဘၣ်မနုၤဃိလဲၣ်, ဟီၣ်ခိၣ်ဖိအတၢ်မ့ၢ်တၢ်တီတဝဲဒိၣ်စိဝဲဒၣ်, ဒီးတၢ်ထုးထီၣ်ကွံာ်ဝဲဒၣ်ကစၢ်ယွၤနီၤ, ဒီးဖဲအံၤတဝဲန့ၣ်နီၤ ပကကွၢ်ဝဲဒၣ်နီၤ, လၢအဝဲန့ၣ်လံာ်စီဆှံဖဲအံၤန့ၣ်နီၤ, တထံၣ်န့ၣ်နီၤ, တၢ်လၢ socialist န့ၣ် အဝဲလံၣ်အီၣ်လီအီၣ်တၢ်နီၤ, လံၣ်အီၣ်လီအီၣ်တၢ်နီၤ, တထံၣ်ဝဲန့ၣ်နီၤ, socialist န့ၣ်တဲဝဲဒၣ်လၢနီၤ, there is no God နီၤ, အဃိန့ၣ် အဝဲတဲဒၣ်လၢကစၢ်ယွၤတအိၣ်ဘၣ်နီၤ. The Bible say, ဘၣ်ဆၣ်ဒီးလံာ်စီဆှံတဲဒၣ်ဒ်လဲၣ်နီၤ, only fool deny God's existence နီၤ. နမ့ၢ်ဖးဝဲဒၣ်လၢ လံာ် ထီၣ်ပတြၢၤ, ထါစံးထီၣ်ပတြၢၤအယုၢ် 14 အဆၢဖိ 1, ဒီးထါစံးထီၣ်ပတြၢၤအယုၢ် 53 အဆၢဖိ 1 န့ၣ် တဲဝဲဒၣ်, ပှၤဟးဂီၤဖိကတဲဝဲဒၣ်လၢကစၢ်ယွၤတအိၣ်ဘၣ်နီၤ. အဃိသတးန့ၣ် ကီၢ်မုၢ်နုာ်ဝဲအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢပှၤခရံာ်ဖိနီၤ လၢအစ့လိာ်ဒၣ်လဲာ်န့ၣ် ကွဲးလီၤဝဲဒၣ် In God we trust. ဘၣ်ဆၣ်ဒီးမုၢ်မဆါတနံၤညါအံၤဒၣ်ဝဲန့ၣ်နီၤ အံၣ်စလါတၢ်ဘူၣ်တၢ်ဘါအဲၣ်ဒိးဒိၣ်စိဝဲဒၣ် ဒီးအဝဲသ့ၣ်တဖၣ်န့ၣ်နီၤ ဟံးန့ၢ်ဝဲဒၣ် socialism နီၤ ဟံးန့ၢ်ဝဲဒၣ် socialist လၢအမ့ၢ် ideology တခါနီၤ ဒ်သိးပှၤခရံာ်ဖိသ့ၣ်တဖၣ် ကဟးသဒၣ်ကွံာ်ဝဲဒၣ်အကစၢ်ယွၤဒၣ်ဝဲ ဒီးအဝဲသ့ၣ်တဖၣ်က control ဝဲဒၣ်နီၤ. အဃိန့ၣ် မုၢ်မဆါတနံၤညါအံၤဒၣ်ဝဲန့ၣ်နီၤ လၢကီၢ်အမဲရကၤပူၤဒၣ်ဝဲန့ၣ်နီၤ နမ့ၢ်တဲလၢနမ့ၢ်ပှၤစူၢ်တၢ်နာ်တၢ် နမ့ၢ်တဲလၢနထီဒါဝဲဒၣ်တၢ်မၤလီၤတဲာ်ဖိန့ၣ် ပှၤကွၢ်နၤဒ်သိးလၢနမ့ၢ်ဝဲဒၣ်ပှၤလီၤသးဘၣ်အၢတဂၤ. ဘၣ်မနုၤအဃိလဲၣ်, ပှၤဟီၣ်ခိၣ်ဖိအတၢ်မ့ၢ်တၢ်တီဒိၣ်စိနီၤ ကစၢ်ယွၤအတၢ်မ့ၢ်တၢ်တီဒၣ်ဝဲန့ၣ် ဘၣ်တၢ်ထုးထီၣ်ကွံာ်ဝဲဒၣ်နီၤ. ဒီးအဆူညါတခါန့ၣ်နီၤ တၢ်လၢ Karl Marx န့ၣ်နီၤ အဝဲဒုးအိၣ်ထီၣ်ဝဲဒၣ် ideology နီၤ ဖဲလၢအဝဲအစိၤဒၣ်ဝဲန့ၣ်နီၤ ကဲဝဲဒၣ်စဲးဖီကဟၣ်တၢ်မၤသ့ၣ်တဖၣ်စးထီၣ်ဒိၣ်စိထီၣ်နီၤ industrialization နီၤ စံးတၢ်ဒ်သိး ပှၤတ့တၢ်ဖိတၢ်လံၤလၢစဲးဖီကဟၣ် စက်ရုံသ့ၣ်တဖၣ်စးထီၣ်အိၣ်ထီၣ်ဝဲဒၣ်နီၤ. ဒီးဖဲန့ၣ်န့ၣ်နီၤ စက်ရုံ ပှၤလၢအပၢစက်ရုံသ့ၣ်တဖၣ် ပှၤလၢအကဲစက်ရုံခိၣ်နၢ်သ့ၣ်တဖၣ် ကဲဒိၣ်ထီၣ်ကဲဒိၣ်ထီၣ်နီၤ. ဒီးပှၤလၢအဖံးတၢ်မၤတၢ်သ့ၣ်တဖၣ်န့ၣ် ဖှီၣ်လီၤဖှီၣ်လီၤဝဲဒၣ်နီၤ. ဒီး Karl Marx ဒၣ်ဝဲန့ၣ်နီၤ အဝဲလဲၤတဲဒၣ်နီၤ ပှၤမၤတၢ်ဖိသ့ၣ်တဖၣ်တဲဒၣ်နီၤ နကဘၣ်ထီဒါက့ၤဝဲဒၣ်ပှၤသ့ၣ်တဖၣ်န့ၣ်နီၤ ကယဲၢ်တၢ်စုလီၢ်ခီၣ်ခိၣ်ဒၣ်ဝဲန့ၣ်နီၤ ကဘၣ်အိၣ်ဝဲဒၣ်လၢပဒိၣ်အစုပူၤ ဒီးပဒိၣ်ဒၣ်ဝဲန့ၣ် ကဟ့ၣ်ခီဟ့ၣ်နီၤလီၤဝဲဒၣ်ပှၤဒ်သိးသိးနီၤ. အဃိန့ၣ် နကွၢ်ဒ်သိးမုၢ်မဆါတနံၤညါအံၤန့ၣ်နီၤ လၢပအိၣ်ဝဲဒၣ်လၢကီၢ်မုၢ်နုာ်ဝဲန့ၣ် ပမၤတၢ်မ့ၢ်ဧါနီၤ ပမၤတၢ်မၤတၢ်န့ၣ် ပှၤနီၤ ပဘၣ်ဟ့ၣ်ညါ တၢ်ခိတၢ်သွဲသ့ၣ်တဖၣ် တၢ်ခိတၢ်သွဲနီၤ ဘျီန့ၣ် ပဒိၣ်ဒၣ်ဝဲန့ၣ် ကဟ့ၣ်လီၤက့ၤနီၤ ပှၤလၢအတမၤတၢ်နာ်က့န့ၢ်ဘၣ်နီၤ. ဒ်သိးနကွၢ်လၢ New York န့ၣ်နီၤ အ Mayor Zohran Mamdani ဒၣ်ဝဲ အဝဲ campaign ဝဲအဆၢကတီၢ်န့ၣ် တဲဒၣ်လၢနီၤ ပှၤကိးဂၤဒဲးန့ၣ် ကဘၣ်အိၣ်ဒီး free အဝဲန့ၣ် health care, free day care နီၤ တၢ်ခဲလၢာ်ခဲဆ့န့ၣ် free နီၤ တၢ်ဝဲန့ၣ်ကစၢ်ယွၤ လံာ်စီဆှံတတဲဝဲဒၣ်ကန့ၣ်ဘၣ်နီၤ. လံာ်စီဆှံတအဲၣ်ဒိးဝဲဒၣ် ဘၣ်မနုၤဃိလၢ free free ခဲလၢာ်လဲၣ်. တၢ်ခဲလၢာ်မ့ၢ် free အီၤဒ်န့ၣ် ပဒိးသန့ၤသးလၢမနုၤလဲၣ်. ပဒိးသန့ၤသးလၢပဒိၣ်လီၤ. ပတဆၢထၢၣ်လၢလၢပခီၣ်ဘၣ်မ့ၢ်ဧါနီၤ. ဘျီန့ၣ် ပကဘၣ်ပျံၤပဒိၣ် တၢ်လၢပဒိၣ်တဲပဒိၣ်မၢန့ၣ် ပဘၣ်မၤခဲလၢာ်. တၢ်ဝဲန့ၣ်ပှၤကညီတဆိကမိၣ်ဘၣ်. အဃိန့ၣ် တၢ်လၢအ free န့ၣ် မ့ၢ်ဒၣ်နဟ့ၣ်လီၤဝဲဒၣ် နသးနီၤ, မ့ၢ်ဒၣ်နဆါလီၤအီၣ်ဝဲဒၣ်နသးလီၤ. ဟီၣ်ခိၣ်ချၢဝဲန့ၣ် တၢ် free တအိၣ်ဘၣ်. လံာ်စီဆှံတခီန့ၣ် တဲဒၣ်လၢပကဘၣ်ကျဲးစၢးတၢ် ပကဘၣ်မၤတၢ်နီၤ. ဖဲအံၤန့ၣ်နီၤ တၢ်လၢ socialism န့ၣ် အဝဲတဲဒၣ်လၢ ပှၤဟီၣ်ခိၣ်ဖိန့ၣ်ဂ့ၤကိးဂၤဒဲးလီၤနီၤ. ပှၤလၢအတဂ့ၤဘၣ်န့ၣ်နီၤ တဲဒၣ်လၢ ပှၤလၢအဖးလံာ်စီဆှံသ့ၣ် ပှၤလၢအကဲခရံာ်ဖိသ့ၣ်န့ၣ်နီၤ မ့ၢ်ပှၤဆီၣ်ထွဲဝဲဒၣ် အဝဲန့ၣ် ကုၢ်သနူ မ့ၢ်ပှၤလၢအဝဲန့ၣ် အတအဲၣ်ပှၤလၢအဃၢၤဘၣ်နီၤ ဒ်သိးအဒိနီၤ နဟဲအိၣ်ဝဲဒၣ်လၢထံကီၢ်ဝဲအံၤန့ၣ်နီၤ ပှၤဟဲဝဲဒၣ်လၢထံကီၢ်ဝဲအံၤ အကလုာ်မ့ၢ်မ့ၢ်နီၤ ဒီးပှၤအၢပှၤသီသ့ၣ်တဖၣ်ပာ်ဃုာ်မ့ၢ်ဧါနီၤ. ဒီးပှၤအၢပှၤသီသ့ၣ်တဖၣ်လၢဟဲဒီးတၢ်ဖီၣ်ဆၢက့ၤအီၤန့ၣ် socialist သ့ၣ်တဖၣ်တတူၢ်လိာ်ဝဲဒၣ်ဘၣ် မ့ၢ်ဧါနီၤ. Liberal socialist သ့ၣ်တဖၣ်တတူၢ်လိာ်ဝဲဒၣ်ဘၣ်. ဘၣ်မနုၤဃိလဲၣ်နီၤ အဝဲသ့ၣ်အဂီၢ်န့ၣ်နီၤ ပှၤဟီၣ်ခိၣ်ဖိန့ၣ်ဂ့ၤ. ဘၣ်ဆၣ်ဒီးလံာ်စီဆှံတဲဒ်လဲၣ်နီၤ နဖးဝဲဒၣ်လၢအဝဲန့ၣ် ဝံယံးရမံယၤအဆၢဒိၣ် 17 အဆၢဖိ 9 ဒီးရိမ့ၤအဆၢဒိၣ် 3 အဆၢဖိ 9 18 ဖဲန့ၣ်န့ၣ်နီၤ တဲဒၣ်လၢ people are sinful နီၤ တၢ်လၢပှၤဟီၣ်ခိၣ်ဖိန့ၣ် မ့ၢ်ပှၤတၢ်ဒဲးဘးဖိလီၤ. မ့ၢ်ပှၤတၢ်ဒဲးဘးဖိလီၤ. ပတလၢပှဲၤနီတဂၤဘၣ်. ဘၣ်ဆၣ်ဒီး socialist န့ၣ် အကတဲဒၣ်လၢအပှၤကိးဂၤဒဲးဂ့ၤလီၤနီၤ တၢ်ဘျၢတဘၣ်အိၣ်ဘၣ်နီၤ. ကန့ၣ်မ့ၢ်သ့ၣ်မး နမၤကမၣ်တၢ် နမၤလီၤတဲာ်နဖိကွၢ်လၢနအဲၣ်ဒိးမၤသ့န့ၣ် နကစၢ်အ right လီၤ. ဘၣ်မနုၤဃိလဲၣ် ထံၣ်ဝဲဒၣ်လၢပှၤဟီၣ်ခိၣ်ဖိန့ၣ် မ့ၢ်ပှၤလၢပှဲၤလီၤမ့ၢ်ဧါနီၤ. အနီၢ်ကီၢ်န့ၣ် ပှၤဟီၣ်ခိၣ်ဖိန့ၣ် ပပှဲၤဒီးတၢ်ဒဲးဘးကိးဂၤဒဲးလီၤနီၤ. ဒီးအဂၤတမံၤတဝဲန့ၣ်နီၤ socialist န့ၣ် အဝဲသိၣ်လိဝဲဒၣ်လၢနီၤ ပဒိၣ်တဝဲန့ၣ် အိၣ်ဒီးတၢ်စိကမီၤခဲလၢာ်ခဲဆ့နီၤ. ဘၣ်ဆၣ်ဒီးလံာ်စီဆှံတဲဝဲဒၣ်လၢ လၢလံာ်မၤတၢ်အဆၢဒိၣ် 5 အဆၢဖိ 29 န့ၣ်နီၤ တဲဝဲဒၣ်လၢ ကစၢ်ယွၤန့ၣ် မ့ၢ်ဝဲဒၣ်ပှၤလၢ အအိၣ်ဒီးစိကမီၤခဲလၢာ်. နာ်က့လၢ socialist တၢ်အိၣ်မူန့ၣ် အဝဲသ့ၣ်အဲၣ်ဒိးဝဲဒၣ်လၢ ပဟ့ၣ်လီၤဝဲဒၣ် ပတဲလဲၣ် ပသးလၢပဒိၣ်ပပှၢ်စုပူၤခဲလၢာ်ခဲဆ့နီၤ, တလိၣ်ဘၣ်ဒိးသန့ၤသးလၢပဒိၣ်လၢတၢ်မၤစၢၤ, ဘၣ်ဒိးသန့ၤသးလၢပဒိၣ်လၢမနုၤမနုၤ, တုၤဒၣ်လဲာ်လၢ ပကစၢ်ဒၣ်ဝဲတၢ်သ့တၢ်ဘၣ်န့ၣ် ပတၢ်လၢ်လၢကစၢ်ယွၤဟ့ၣ်ပှၤန့ၣ် ပတအဲၣ်ဒိးသူဘၣ်မ့ၢ်ဧါ. မ့ၢ်ဝံၤန့ၣ် ပပျံၤပဘၣ်ယိၣ်လၢအါနီၤ, ပဒိၣ်ကပဲာ်တၢ်မၤစၢၤအံၤ, ပဒိၣ်ကပဲာ်ကွံာ်တၢ်မနုၤမနုၤလဲၣ်, ဘၣ်မနုၤဃိလဲၣ် ပကစၢ်ဒၣ်ဝဲန့ၣ်နီၤ, ပသးပ့ၤနီၣ်ဆၢထၢၣ်က့ၤလၢပကစၢ်အခီၣ်ဒၣ်ဝဲ, အဝဲန့ၣ် socialist န့ၣ် ကသိၣ်လိဝဲဒၣ်ပှၤဒ်န့ၣ်နီၤ. လၢတၢ်န့ၣ်အဃိန့ၣ်နီၤ ပတဘၣ်မ့ၢ်ပှၤလၢအပာ်ဒိၣ်ဝဲဒၣ်ပဒိၣ်ပပှၢ်ဒိၣ်န့ၢ်ဒံးပပာ်ဒိၣ်ဝဲဒၣ်ကစၢ်ယွၤဘၣ် မ့ၢ်ဧါနီၤ. ပဟဲအိၣ်လၢထံကီၢ်ဝဲအံၤန့ၣ် ကျိၣ်လီၤဆီတၢ်လဲၤထီၣ်လဲၤထီ ဒ်လဲၣ်ဒ်လဲၣ်ဒၣ်လဲာ်န့ၣ် ပမ့ၢ်ပာ်ဒိၣ်ကစၢ်ယွၤန့ၣ်နီၤ ပအိၣ်မူဝဲဒၣ်သ့လီၤ. နထံၣ်ဒၣ်မုၢ်မဆါတနံၤညါအံၤလၢကီၢ်အမဲရကၤန့ၣ် ပှၤလၢအပာ်ဒိၣ်ကစၢ်ယွၤန့ၣ် အတၢ်အိၣ်မူလီၤဆီဒိၣ်န့ၢ်ဒံးပှၤလၢအတပာ်ဒိၣ်ကစၢ်ယွၤနီၤ. ဒီးနထံၣ်ဝဲဒၣ်ပှၤ protest ဝဲဒၣ် နထံၣ်ဝဲဒၣ်ပှၤထီဒါတၢ်သ့ၣ်တဖၣ်န့ၣ် အီ တဘၣ်ဆိကမိၣ်လၢအီ ပှၤသ့ၣ်တဖၣ်ဒ်အတၢ်ဘၣ်လီၤတဂ့ၤနီၤ. ပှၤသ့ၣ်တဖၣ်အံၤန့ၣ် အိၣ်ဒီး agenda စံးတၢ်န့ၣ် အတၢ်ရဲၣ်တၢ်ကျဲၤနီၤ, ပှၤဟ့ၣ်ဝဲဒၣ်ကျိၣ်စ့သ့ၣ်နီၤ, လၢကဘၣ် protest ဝဲဒၣ် လၢကဘၣ်ထီဒါဒၣ်တၢ် လၢကဘၣ်မၤတၢထီၣ်တၢလီၤဝဲဒၣ်တၢ်နီၤ, ဒ်သိးကဆီၣ်ဝဲဒၣ် ideology တခါန့ၣ်နီၤ. ကဲနီၤ ဒီးတၢ်လၢ socialist န့ၣ်နီၤ အဝဲသိၣ်လိဝဲဒၣ်နၤလၢပှၤကိးဂၤဒဲးန့ၣ် ကဘၣ် equal လီၤနီၤ, စံးတၢ်န့ၣ်လၢ တၢ်စုလီၢ်ခီၣ်ခိၣ်သ့ၣ်မတၤသ့ၣ်ဂ့ၤနီၤ, ဘၣ်ဆၣ်ဒီးနီၤ လံာ်စီဆှံန့ၣ် အတဲဝဲဒၣ်လၢ ပဝဲကိးဂၤဒဲးန့ၣ် ပလုၢ်ပပှ့ၤန့ၣ်ဒ်သိးလီၤ, ဘၣ်ဆၣ်ဒီးပတၢ်သ့တၢ်ဘၣ်န့ၣ် တဒ်သိးဘၣ်နီၤ, တဂၤလၢအလီၢ်ကျဲအသနၢၣ်ဒၣ်ဝဲနီၤ, တဒ်သိးဘၣ် အဝဲန့ၣ် လံာ်စီဆှံတဲဝဲဒၣ်နီၤ. အဃိန့ၣ် ပမ့ၢ်တဲဒ်ကလဲၤဝဲဒၣ်ဖးထီနာ်က့ ယကတဲအါထီၣ်ဝဲဒၣ်သုလၢခံမ့ၢ်နီၤ, ယကတဲအါထီၣ်ဝဲဒၣ်သုလၢခံနီၤ, ဘၣ်မနုၤဃိလဲၣ် ပဟဲအိၣ်လၢထံကီၢ်ဝဲအံၤ ပမ့ၢ်တပာ်သူၣ်ပာ်သးဘၣ်ဒီး တၢ်လၢပနၢ်ဟူသ့ၣ်တဖၣ် တၢ်လၢပှၤတြီနုာ်ဝဲသ့ၣ်တဖၣ်န့ၣ် ပဆိကမိၣ်ဝဲဒၣ်လၢအဘၣ်ခဲလၢာ်လီၤ. ဘၣ်ဆၣ်ဒီးပတဘၣ်ဒိးသန့ၤသးလၢပှၤဟီၣ်ခိၣ်ဖိ အတၢ်ကူၣ်ဘၣ်ကူၣ်သ့ ပှၤဟီၣ်ခိၣ်ဖိအတၢ်စံးကတိၤဘၣ်နီၤ, ပကဘၣ်ဒိးသန့ၤသးလၢလံာ်စီဆှံတဘ့ၣ်လၢပဖးဝဲန့ၣ်, အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီအဒိၣ်ကတၢၢ်လီၤနီၤ. မုၢ်မဆါတနံၤအံၤဝဲန့ၣ် ကီၢ်မုၢ်နုာ်ဝဲအံၤန့ၣ်နီၤ လီၤဆံးလီၤစှၤဝဲဒၣ်နီၤ, ဒီးနကထံၣ်ဝဲဒၣ်ထံကီၢ်သ့ၣ်တဖၣ်နီၤ ထံကီၢ်လၢကီၢ်မုၢ်နုာ်သ့ၣ်တဖၣ်န့ၣ်နီၤ အဝဲသ့ၣ် ခီဖျိလၢအကဲ အနာ်ဝဲဒၣ် socialist နီၤ ideology တခါအံၤ ကွဲးနုာ်ဝဲဒၣ်နီၤ ပှၤဒီဒူၣ်ဒီထၢလၢအတပာ်လုၢ်ပာ်ပှ့ၤ ပာ်လုၢ်ပာ်ကဲအထံကီၢ်ဒၣ်ဝဲ ဒီးခဲအံၤဒၣ်ဝဲန့ၣ် နကွၢ်စၢ်အထံကီၢ်ဒၣ်ဝဲန့ၣ် လီၤဆံးလီၤစှၤ ယပျးန့ၢ်သု video တခါအံၤန့ၣ်နီၤ အဝဲန့ၣ်လၢ Canada နီၤ. You're not filming her, right? Yeah. Are you filming her? Yeah. Why? Why not? Because she's a human being and you shouldn't be. So why not? I'm a human being too. I can. Yeah, but you shouldn't be filming people without their consent. Okay, you can call the police or whatsoever. That is very unethical. You're a horrible person. Okay, you too. Thank you. အဃိသတးန့ၣ် နကွၢ်စၢ်အဝဲန့ၣ်နီၤ ပှၤတဂၤဝဲအံၤ အဝဲအံၤန့ၣ်ကဲလံာ်မ့ၣ်အူ အမၤမနုၤလဲၣ် အထံၣ်ဆးလီၤဝဲဒၣ်လၢလံာ်မ့ၣ်အူပူၤ. အဃိန့ၣ် နကိးနုာ်ဝဲဒၣ်ပှၤလၢအတပာ်လုၢ်ပာ်ကဲနထံကီၢ်နီၤ, တအဲၣ်ဒိးကနၣ်နထံကီၢ်တၢ်သိၣ်တၢ်သီတၢ်ဘျၢဘၣ်န့ၣ်နီၤ, နထံကီၢ်တဝဲန့ၣ် ကလီၤဆံးလီၤစှၤလီၤစှၤအံၤလီၤ. တပာ်ကဲတၢ်ဘျၢဘၣ်မ့ၢ်ဧါနီၤ. ဒီးအဂၤန့ၣ်နီၤ, အဝဲအံၤန့ၣ်လၢ London, အဝဲအံၤန့ၣ်လၢ London. Somali ခွါ, အဝဲအံၤန့ၣ်ကဲဒၣ် Somali ခွါ ဒီးအဝဲန့ၣ် Muslim သ့ၣ်တဖၣ် လဲၤကိးပသူပသီဝဲဒၣ် ဒီးလဲၤမၤတၢထီၣ်တၢလီၤဝဲဒၣ်တၢ်လၢ ပှၤကီၢ်လီၤသူလၢအကဲဒၣ် Sikh နီၤ, အဆါဝဲဒၣ်တၢ်ဖံးတၢ်ညၣ်အဆဲးမဲာ်ညါ. ဒီးဘၣ်မနုၤဃိလဲၤမၤဝဲဒၣ်ကန့ၣ်လဲၣ်နီၤ, တၢ်လၢ Muslim န့ၣ် အဝဲမ့ၢ်အီၣ်တၢ်ဖံးတၢ်ညၣ်န့ၣ် ဘၣ်မ့ၢ်ဝဲဒၣ် halal နီၤ, halal စံးတၢ်န့ၣ် ဖဲလၢအဝဲမၤသံဆၣ်ဖိကီၢ်ဖိခါန့ၣ် ထုကဖၣ်သးကမ့ၢ်ဝဲဒၣ်. နာ်က့သ့ၣ်န့ၣ်နီၤ, ပှၤသ့ၣ်တဖၣ်န့ၣ် အဲၣ်ဒိးဒိၣ်စိဆီၣ်ဘံၣ်ဆီၣ်ဘၢဝဲဒၣ်ပှၤအဂၤသ့ၣ်တဖၣ်နီၤ. ဒ်သိးနအိးထီၣ်စဲးကဲအဒိမုၢ်တနံၤတဝဲန့ၣ် ပှၤကညီစဲးလၢအဆါထီညါထီညါလၢပကစၢ်အီၤဒွဲ ပှၤမ့ၢ်ဟဲမၤတံာ်တာ်နၤဒ်ခီဖျိလၢအတမ့ၢ်ဟါလါဘၣ်န့ၣ် နကတူၢ်ဘၣ်ဒ်လဲၣ်မ့ၢ်ဧါနီၤ. အဝဲန့ၣ်ကဲထီၣ်ဝဲဒၣ်လၢ UK နီၤ. အဝဲန့ၣ်အဆၢလၢ တၢ်တၢထီၣ်တၢလီၤဒ်သ့ၣ်တဖၣ်အိၣ်ထီၣ်ဝဲဒၣ်လၢ socialism နီၤ. တၢ် socialism အပူၤစံးတၢ်န့ၣ်နီၤ ပဒိၣ်ပပှၢ်သ့ၣ်တဖၣ်န့ၣ်နီၤ အဝဲကွဲနုာ်ဝဲဒၣ်ပှၤ ပျဲနုာ်ဝဲဒၣ်ပှၤဒီဒူၣ်ဒီထၢလၢအထံကီၢ်ပူၤတဝဲနီၤ. ပှၤသ့ၣ်တဖၣ်အံၤန့ၣ် တအဲၣ်အထံကီၢ်ဘၣ်, တပာ်လ့ၢ်ပာ်ကဲအထံကီၢ်ဘၣ်အမဲာ်ညါန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ မ့ၢ်ပှၤလၢအထီဒါဝဲဒၣ်ပှၤခရံာ်ဖိအလုၢ်အပှ့ၤသ့ၣ်တဖၣ်နီၤ. ဒီးတမ့ၢ်ထဲခရံာ်ဖိဘၣ်, Sikh န့ၣ် အတကဲပှၤခရံာ်ဖိဘၣ်, ကဲတၢ်ဘူၣ်တၢ်ဘါတကလုာ်နီၤ. ဒီးလဲၤမၤတံာ်တာ်ဝဲဒၣ်ဒ်န့ၣ်နီၤ. တုၤဒၣ်လဲာ်လၢပှၤတဂၤန့ၣ်ယါနီၤ ဘၣ်ပဲာ်ကွံာ်ဝဲဒၣ်အဆဲးနီၤ. အဆဲးန့ၣ် ပှၤလဲၤကွံာ်အတၢ် ပှၤလဲၤမၤဟးဂီၤတၢ်, ဒီးအဝဲအသးပှံၢ်ထီၣ်တၢ်ဒုးကွဲးလီၤဘၣ်ဝဲဒၣ်လၢ social media လၢတဲဒၣ်လၢ တဘျီညါအံၤန့ၣ် သုမ့ၢ်ဟဲမၤယၤဒ်ယကမၤဆၢလီၤန့ၣ်န့ၣ် တၢ်ကမၤဆၢလၢတၢ်စုကဝဲၤကန့ၣ်စၢ်မ့ၢ်မ့ၢ်နီၤ ဘျီပလံးဖီၣ်န့ၣ်ထံၣ်ဧါနီၤ. အဃိန့ၣ် တၢ်တဘံၣ်တဘုၣ်ဒ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ဒီဒူၣ်နီၤ. ဒီးအဝဲအံၤန့ၣ်နီၤ အံၤန့ၣ်နီၤ ပှၤတဂၤအံၤန့ၣ်နီၤ အမံၤဝဲဒၣ် Hezbollah terrorist နာ်က့သ့ၣ်အီၤန့ၣ် ပှၤပျဲနုာ်အီၤလၢအမဲရကၤပူၤတကးဒံးဘၣ်န့ၣ်နီၤ ယဆိကမိၣ်အကဲဒၣ် အကဲဝဲဒၣ်ပှၤသိၣ်လိသီလိလီၤတၢ်လၢအဝဲန့ၣ် Muslim အတရိၣ်လၢအအိၣ်လၢ Michigan ဖဲန့ၣ် အဃိန့ၣ် ပှၤဒ်သ့ၣ်တဖၣ် နမ့ၢ်ပျဲနုာ်အီၤလၢနထံနကီၢ်ပူၤဒီး တၢ်မနုၤကကဲထီၣ်သးလဲၣ်. အဃိန့ၣ် အမဲရကၤ, Canada နီၤ, Sweden, Norway, အဝဲန့ၣ် UK သ့ၣ်တဖၣ်နီၤ, ဃုာ်ဒီး Spain သ့ၣ်တဖၣ်န့ၣ်နီၤ အဝဲသ့ၣ်ပျဲနုာ်ဝဲဒၣ်ပှၤဒ်န့ၣ်သ့ၣ်တဖၣ်အါတလၢနီၤ, တုၤလၢပှၤသ့ၣ်တဖၣ်န့ၣ်နီၤ မၤဟးဂီၤဝဲဒၣ်အထံအကီၢ်န့ၣ်နီၤ ကဲထီၣ်ဝဲဒၣ်လံနီၤ. နမ့ၢ်လဲၤလၢ UK န့ၣ်နီၤ နကထံၣ်ဘၣ်ဝဲဒၣ်လၢအဝဲန့ၣ် နလဲၤတၢ်လီၢ်တၢ်ကျဲသ့ၣ်န့ၣ်နီၤ အဝဲသ့ၣ်ပာ်ဖျါထီၣ်အတၢ်ဒိးစိမ့ၢ်နီၤ. အိၣ်ဒံးဖဲလဲၣ်တခါလဲၣ်. ဒီးအဝဲအံၤန့ၣ်လၢ Germany နီၤ, Germany ဖိတဝဲန့ၣ် တူၢ်ဝဲဒၣ်တပှဲၤလၢၤဘၣ်နီၤ. အဝဲသ့ၣ်ကိးသတြီၤထီၣ်ဝဲဒၣ်လၢပှၤကက့ၤဆှၢကွံာ်ဝဲဒၣ်ပှၤတဒူၣ်န့ၣ်နီၤ. အဃိန့ၣ် ဒီးယၤနာ်က့ ယထံယကီၢ်ပှၤမ့ၢ်ဟဲမၤတၢထီၣ်တၢလီၤဒၣ်ကအံၤဒုး ICE လီၤနီၤ. ကိးပသူထီၣ်ဝဲဒၣ်နီၤ. Send them home, send them home နီၤ. အဃိန့ၣ် ခဲအံၤန့ၣ် ကိးမုၢ်နံၤန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲဒၣ်ဒီဒူၣ်လံနီၤ. ခီဖျိလၢ ပှၤလၢဟဲနုာ်လီၤအိၣ်လၢပှၤထံပှၤကီၢ်သ့ၣ်တဖၣ် တပာ်ကဲထံကီၢ်တၢ်သိၣ်တၢ်သီတၢ်ဘျၢအမဲာ်ညါန့ၣ်နီၤ, အဝဲသ့ၣ်အဲၣ်ဒိးဒိၣ်စိ ဒိၣ်စိဒီးအဲၣ်ဒိးဆီၣ်ဘံၣ်ဆီၣ်ဘၢက့ၤဝဲဒၣ်နီၤ, ထံကီၢ်လၢဟဲအိၣ်ဝဲဒၣ်နီၤ, ကဲထီၣ်ဝဲဒၣ်ဒီဒူၣ်နီၤ. အဃိန့ၣ် ပဝဲပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ, မ့ၢ်ထိၣ်တြီၤဒီးကလုာ်အဂၤဒ်ပမ့ၢ်ဒၣ်နီၣ်ဂံၢ်လၢအစှၤလီၤမ့ၢ်နီၤ, နီၣ်ဂံၢ်လၢအစှၤလီၤနီၤ. ဘၣ်ဆၣ်ဒီး ပကဘၣ်ဒိးနုာ်ဒိးနၤနီၤ, ဘၣ်မနုၤဃိလဲၣ် တၢ်လၢအကဲထီၣ်တၢ်လၢအမၤသးသ့ၣ်တဖၣ်န့ၣ် ပတဲလၢမုၢ်တနံၤအတဟဲဘၣ်ပှၤဘၣ်န့ၣ်တသ့ဘၣ်နီၤ. အဃိန့ၣ် မုၢ်မဆါတနံၤအံၤန့ၣ်နီၤ ပာ်သူၣ်ပာ်သးနီၤ, တၢ်မ့ၢ်တၢ်တီတဝဲန့ၣ် တအိၣ်လၢၤဘၣ်နီၤ, မ့ၢ်ဝဲဒၣ်မုၢ်နံၤခံကတၢၢ်လံနီၤ, တၢ်မ့ၢ်တၢ်တီန့ၣ်တအိၣ်လၢၤဘၣ်နီၤ. ကွၢ်လၢ social media ပူၤန့ၣ် ပှၤတဲတၢ်ဒၣ်လဲာ်န့ၣ်နီၤ, မတၤတဲတၢ်အဘၣ် မတၤတဲအကမၣ်လဲၣ်န့ၣ် တအိၣ်လၢၤဘၣ်နီၤ. ဘၣ်မနုၤဃိလဲၣ် ပှၤကိးဂၤဒဲးတဝဲန့ၣ် တၢ်သးတလီၤပလိာ်ဘၣ်နီၤ, တၢ်လၢအကမၣ်သ့ၣ်တဖၣ်န့ၣ် ပှၤဟံးန့ၢ်ဒီးပှၤဒုးကဲထီၣ်လၢတၢ်ဘၣ်ကန့ၣ်သ့ၣ်တဖၣ်မ့ၢ်နီၤ, အိၣ်ထီၣ်ဝဲဒၣ်နီၤ. အဃိန့ၣ် တၢ်သဘံၣ်သဘုၣ်သ့ၣ်တဖၣ်န့ၣ် ကအိၣ်ထီၣ်ဝဲဒၣ် ယတဲသ့နီၤ လၢ အဝဲန့ၣ် ကီၢ်မုၢ်နုာ်ဝဲအံၤန့ၣ်နီၤ, တၢ်သဘံၣ်သဘုၣ်လၢအဝဲန့ၣ် အံၣ်စလါတၢ်ဘူၣ်တၢ်ဘါ ဒီးအဝဲန့ၣ်ပှၤဂၤတဝဲန့ၣ်နီၤ ကအိၣ်ထီၣ်ဝဲဒၣ်လီၤနီၤ. ခဲခဲအံၤတဝဲန့ၣ် လၢအဝဲသ့ၣ်တၢ်ဘူၣ်တၢ်ဘါလီၤန့ၣ် သိၣ်လိဝဲဒၣ်လၢဒ်သိး ပှၤလၢအတၢ်စူၢ်တၢ်နာ်တဒ်သိးန့ၣ် ပှၤကဘၣ်ထီဒါအီၤနီၤ, ပှၤလၢအတၢ်စူၢ်တၢ်နာ်တဒ်သိးဒီးန့ၣ် အမ့ၢ်ပှၤလၢဒ်သိး လီၤသးဘၣ်အၢဒ် အဝဲသ့ၣ်သိၣ်လိဝဲဒၣ်နီၤ. အဃိသတးန့ၣ် ခါဆူညါန့ၣ် တၢ်သဘံၣ်သဘုၣ်တဖၣ်အံၤန့ၣ် ကအိၣ်ထီၣ်အါထီၣ်ဝဲဒၣ်လီၤမ့ၢ်နီၤ. အဃိန့ၣ် တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢအံၣ်စရ့လး ဒီး Iran ဒီးအမဲရကၤအဘၢၣ်စၢၤန့ၣ်နီၤ, နမ့မ့ၢ်ဒၣ်ပှၤလၢအဖးလံာ်စီဆှံဒီး နမ့မ့ၢ်ပှၤလၢ အစူၢ်တၢ်နာ်တၢ်န့ၣ် နသ့ၣ်ညါဝဲဒၣ်သပှၢ်တၢၢ်လၢတၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢတၢ်ကွဲးအပူၤနီၤ. မုၢ်နံၤခံကတၢၢ်န့ၣ် တၢ်ကဲထီၣ်သးနီၤ, ထံကီၢ်လၢအမ့ၢ်ဒၣ်အံၣ်စရ့လးတဝဲန့ၣ် အဒုၣ်ဒါတဝဲန့ၣ် ကဒုးဖှိၣ်ဝဲဒၣ်အီၤနီၤ. ဒီးဘီမုၢ်တဘ့ၣ်လၢအအိၣ်ဝဲဒၣ်လၢကလံၤစိးတဝဲန့ၣ် ကဟဲဒုးဝဲဒၣ်အီၤနီၤ. ဒီးဘီမုၢ်တဘ့ၣ်န့ၣ်နီၤ တၢ်တဲဝဲဒၣ်လၢကမ့ၢ်ဒၣ် Russia မ့ၢ်နီၤ. အဃိန့ၣ် Russia ကပာ်ဃုာ်ဝဲဒၣ်လၢတၢ်ဒုးဒ် ကပာ်ဃုာ်လၢတၢ်ဒုးဝဲအံၤဒ်လဲၣ်အီၤဒ်န့ၣ်နီၤ, ပကခိးကွၢ်ဘၣ်မနုၤဃိလဲၣ် တၢ်ဒုးဝဲန့ၣ် တဝံၤဒံးဘၣ်နီၤ. တမံၤအီၤဒ်န့ၣ် ပဝဲသ့ၣ်တဖၣ်ပအိၣ်မူဝဲဒၣ်ကၠိခဲအံၤန့ၣ်နီၤ, ပအိၣ်မူဝဲဒၣ်လၢ မုၢ်နံၤခံကတၢၢ်တၢ်မၤသးအကၠိမ့ၢ်နီၤ. အဃိန့ၣ် တၢ်လၢပထံၣ်တၢ်လၢပနၢ်ဟူသ့ၣ်တဖၣ်န့ၣ်နီၤ, မ့ၢ်တၢ်လၢအကွဲးပာ်သးလၢလံာ်စီဆှံပူၤခဲလၢာ်ခဲဆ့လီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ, ဃုဝဲဒၣ်တၢ်မ့ၢ်တၢ်တီ လၢအဟဲလၢလံာ်စီဆှံပူၤ လၢအဟဲလၢကစၢ်ယွၤအကလုၢ်ကထါ, ပမ့ၢ်ဃုတၢ်မ့ၢ်တၢ်တီလၢအဟဲလၢပှၤဟီၣ်ခိၣ်ဖိ, ပမ့ၢ်ဃုတၢ်မ့ၢ်တၢ်တီလၢအဟဲလၢပဒိၣ်ပပှၢ်န့ၣ် တမ့ၢ်လၢပကထံၣ်န့ၢ်အီၤနီတဘျီဘၣ်နီၤ. ဘၣ်မနုၤဃိလဲၣ်, ဒ်တဘျီခါပှၤနံၤဘၣ်ဖးလဲဝဲဒၣ်စီၤနိအၤအသိးလီၤန့ၣ် မုၢ်မဆါတနံၤညါအံၤန့ၣ် ပှၤနံၤဘၣ်ဖးလဲဝဲဒၣ် လံာ်စီဆှံတၢ်မ့ၢ်တၢ်တီ ဒီးပှၤနံၤဘၣ်ဖးလဲဒၣ်ပှၤစူၢ်တၢ်နာ်တၢ် ပှၤကထီဒါဝဲဒၣ်ပှၤခရံာ်ဖိသပှၢ်တၢၢ်လီၤနီၤ. ဘၣ်ဆၣ်ဒီး ပတၢ်စူၢ်တၢ်နာ်တဝဲန့ၣ် ပကဘၣ်ဟံးဃာ်ဝဲဒၣ်တုၤလၢအကတၢၢ်မ့ၢ်နီၤ. Okay, တဟါညါအံၤန့ၣ် ပကတဲပာ်ဝဲဒၣ်ပှဲၤအံၤ ခဲမုၢ်ဆ့ၣ်န့ၣ် ယကတဲပၠးအါထီၣ်ဝဲဒၣ်သုဘၣ်ဃးဝဲဒၣ်လၢ socialism အဂ့ၢ်မ့ၢ်နီၤ. အဝဲမၤသး complex တစဲးနီၤ. နမ့ၢ်ထီၣ်လၢ college ကၠိဒၣ်လဲာ်န့ၣ်နီၤ ပှၤတဲဝဲဒၣ်အဂ့ၢ်အကျိၤန့ၣ် နကနၣ်န့ၣ် အကံဃ့ဖးဒိၣ်ညါအဃိန့ၣ် တမ့ၢ်လၢယတဲလၢဒီပုၢ်ဝဲၢ်သ့ၣ်တဖၣ် တထီၣ် college ကၠိဒီးတနၢ်ပၢၢ်မ့ၢ်ဘၣ်, ခီပညီစ့ၢ် ပတနၢ်ဟူဘူးဘၣ်မ့ၢ်ဧါနီၤ. အဃိသတးန့ၣ် တဘျီတခီၣ်န့ၣ် ပှၤတဲဒီး ပကနၣ်ဒီးအဝဲန့ၣ် ဘၣ်သ့ၣ်သ့ၣ် ပဖီၣ်တန့ၢ်ခဲလၢာ်ဒံးဘၣ်. အဃိန့ၣ် ယကတဲပၠးအါထီၣ်သုလၢခံန့ၣ်လီၤ. ကဲ နၤလၢဂ့ၤကိးဂၤဒဲးနီၤ, ဟ့ၣ်ယၤ thumbs up ကွဲးလီၤ comment, သုမ့ၢ်တ subscribe ဘၣ်ဒ် YouTube ဘၣ်န့ၣ် subscribe လၢ YouTube channel, okay. ဒီးဒီပုၢ်ဝဲၢ်လၢအကွၢ်လၢအဝဲန့ၣ် Facebook သ့ၣ်တဖၣ်စ့ၢ်ကီး စံးဘျုးသုကိးဒံနီၢ်ဂၤဒဲးလီၤနီၤ.